ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ဖုဖုမံၤလၢ်ကဲတဲလီၤဒီးတၢ်လၢပျၢၤဖိဖျၢၣ်လီၤ. အဝဲဒၣ်နီၢ်ဝါခုၣ်ဒီးကၠီ ဖုမံၤလၢ်ကဲတဲဝဲဒၣ်နီၢ်ထံခုၣ်ဒီးကၠီဝါကပီၤလီၤ. အိၣ်ခိးကနၣ်ဝဲကိးဒံကိးဂၤဒဲး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ကိးဒံကိးဂၤဒဲးလၢပျၢၤတဘျီန့ၣ် တဲဝဲဒၣ်နီၢ်ထံခုၣ်န့ၣ်ဒုး မ့ၢ်ဝဲဒၣ်လၢကၠီပၤဖိမုၣ်တဒါယ့လီၤ. နၤတ့ၢ်န့ၣ်ဒုး ကၠီဝါကပီၤဒုး မ့ၢ်ဝဲဒၣ်လၢအဝဲဒၣ်ပှၤ အိၣ်ဝဲလၢပှၢ်ပူၤ အိၣ်ဝဲလၢကၠီဒုးလီၤတထံၣ်န့ၣ်ဒုး အမိၢ်အပၢ်ဒုး သံတၢ်ဟုၣ်အီၤလၢာ်လံ. ကၠီဝါကပီၤန့ၣ် အိၣ်ဝဲဒၣ်တဂၤလီၤလၢပှၢ်မုၢ်သီထိပူၤဒုး ပှၤဟးဃုဒိးအီၣ်ဝဲသ့ၣ်ဃံဝၣ်စၢတဂၤကဲလီၤ. တထံၣ်န့ၣ်ဒုး ကၠီဝါကပီၤန့ၣ်ဒုး တယံာ်ဘၣ်ဒုးအိၣ်ဝဲဒၣ်လံ. နၤနီၢ်ထံခုၣ်ဃီအိၣ်ဝဲဒၣ်လၢ အဝဲဒၣ် ခူပူၤလၢဝ့ၢ်ပူၤန့ၣ် နၤထံၣ်ဒုးဘၣ်ဒီးတၢ်တဲပၠးတၢ်န့ၣ်ဒုး တဝီဒုးအိၣ်ဂၤဖျၢၣ်ဖျၢၣ်ယ့လီၤ. နၤတထံၣ်န့ၣ်ဒုးပှၤ န့ၣ်ဒုးကၠီဝါကပီၤန့ၣ်ဒုးအိၣ်ယံာ်ဘျီဒုး ပှၤဖံးအီၣ်မၤအီၣ်ဝဲဒၣ်တၢ်ဖဲန့ၣ် နၤတထံၣ်န့ၣ်ဒုး ပှၤဟးက့ၤလီၤလၢဒူပူၤသဝီပူၤဘျီဘျီ ဘျီဘျီယံာ် နၤပှၤတဲအီၤ ဖိဒိၣ်ဝါကပီၤဧၢ, အံၤဒုးဒီးဟးက့ၤလီၤအိၣ်ဝဲလၢဒူပူၤလၢသဝီပူၤဧါ, တဲဝဲဒၣ်. မုၢ်ဂၤသ့ၣ်ဖါတံၢ်သ့ၣ်ဧၢ, သးက့ၤအိၣ်တသ့ဘၣ်, တဲဝဲဒၣ်. သးအိၣ်လၢန့ၣ်ဒီး သးဖဲးအီၣ်သံၣ်ဖဲးအီၣ်ဃုာ်ဒီးသးအိၣ်ဝဲဒၣ်တဂၤန့ၣ်ဧါ. မုၢ်ဂၤဖါတံၢ်တဲအီၤ ဖိဒိၣ်ဝါကပီၤဧၢ, ဟးက့ၤအိၣ်ဂ့ၤလၢဟံၣ်လၢဃီဒီး အိၣ်ဂ့ၤလၢနမိၢ်တၢ်လီၢ်တၢ်ကျဲ နပၢ်တၢ်လီၢ်တၢ်ကျဲပှၤ, တဲဝဲဒၣ်. သးအိၣ်လၢသးမိၢ်သွၣ်ခိၣ်န့ၣ် မုာ်ဒၣ်ခီ, နၤတဲဝဲဒၣ်. တၢ်မိၢ်သးပၢ်အိၣ်လၢန့ၣ်ဒီး သးအိၣ်ဝဲဒၣ်လၢန့ၣ်န့ၣ် နၤဧါ. ဒ်သိးလၢကၠီဝါကပီၤန့ၣ်ဒုး ပှၤ ဖံးအီၣ်မၤအီၣ်ဝဲဒၣ်တၢ်တဂၤလီၤ. နၤတနံၤန့ၣ်ဒုး ကၠီဝါကပီၤန့ၣ်ဒုး ပှၤကံၣ်လီၤလဲၤဟးလံ. တထံၣ်န့ၣ်ဒုး ဒုးအိၣ်ဝဲဒီးအထွံၣ်တဒု လၢအဟံၣ်န့ၣ် အိၣ်ဝဲဒီးအသၣ်မံညီၤတဒုလီၤ. နၤတထံၣ်န့ၣ်ဒုး အိၣ်ဝဲဒၣ် ဖဲးအီၣ်ဝဲသံၣ်ဖဲးအီၣ်ဝဲဃုာ်န့ၣ် နၤတထံၣ်န့ၣ်ဒုး ဖိၣ်ဃဲဝါကပီၤ ပှၤကိးအီၤကၠီဝါကပီၤန့ၣ် တၢ်မူၤတအိၣ်ပၢ်တအိၣ်လၢၤဒီး ပှၤအမုၢ်ဂၤဖါတံၢ် တဲအီၤ ဟးက့ၤလီၤအိၣ်ဂ့ၤလၢဒူပူၤလၢသဝီပူၤဒီး ကိးညါအီၤယၤဒီး ဖိဒိၣ်ဝါကပီၤဧၢ, အံၤဒုးနအိၣ်လၢပှၢ်မုၢ်သီထိပူၤဧါ, တဲဝဲဒၣ်. သးတလိၣ်ဘၣ် တဲဝဲဒၣ် မုၢ်ဂၤသ့ၣ်ဖါတံၢ်သ့ၣ်ဧၢ, တဲဝဲဒၣ်. သးမ့ၢ်သံဒုး သးကသံဖဲအံၤလီၤ တဲဝဲဒၣ်. အံၤဒီး အမုၢ်ဂၤဖါတံၢ်ဘျီဒုး မၤတဘၣ်ဘၣ်, နၤတထံၣ်န့ၣ်ဒုး အမုၢ်ဂၤဖါတံၢ်အိၣ်ဝဲဒၣ်ဖဲန့ၣ်လီၤ. နၤတထံၣ်န့ၣ်ဒုး အမုၢ်ဂၤဖါတံၢ်မၤဝဲဒၣ်တၢ် ကၠးကၠးနးနး, နၤတထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. မုၢ်ဂၤဖါတံၢ်အီၤဖံးအီၣ်မၤအီၣ်ဝဲန့ၣ်ဒုး အိၣ်ဝဲလၢပှၢ်ပူၤ တနံၤတခီန့ၣ်ဒုး ဒ်သိးလၢကၠီဝါကပီၤန့ၣ်ဒုး အိၣ်ဝဲဒၣ်လၢဃုာ်ဘျီဒုး အါ တဲဝဲဒၣ် သးအိၣ်ကၠးဒုးအိၣ်တသ့ဘၣ် တဲဝဲဒၣ်. သးကဘၣ်လဲၤဟးက့လီၤ. တထံၣ်န့ၣ်ဒုး အိးထီၣ်ဒီးအထွံၣ်တဒု ယံာ်ဘျီဒီးလဲၤဝဲန့ၣ် ကၠီဝါကပီၤန့ၣ်ဒုး လဲၤဝဲဒၣ်လၢပှၢ်မုၢ်သီထိပူၤ ပှၤဟးက့ၤဃုအီၣ် ဃးအီၣ်ဝဲတၢ်ဒီးန့ၢ်အီၣ်န့ၢ်အီက့ၤ, နၤတထံၣ်န့ၣ်ဒုး ပှၤတၢ်ဒုးအီၣ်တဂၤ နဆိကမိၣ်ဂ့ၤတဘၣ်လၢၤက့ဘၣ်. နၤတထံၣ်န့ၣ်ဒုး ဝဲအိၣ်ဒီးကၠီဝါကပီၤဟးက့ၤမၤကၠါန့ၣ်လဲၣ်, ဖဲးအီၣ်ဝဲသံၣ်ဖဲးအီၣ်ဃုာ် မၤဝဲဒၣ်တၢ်ကၠါန့ၣ်ကိးမုၢ်နံၤ ကိးမုၢ်နံၤ. နၤတထံၣ်န့ၣ် တၢ်တနံၣ်တလါန့ၣ်ဒုး ဘၣ်လၢတၢ်ယီၤခါလါလံ. နၤတထံၣ်န့ၣ်ဒုး ဘၣ်ဒီးဝဲလၢတၢ်ယီၤခါလါဘျီဒုး ပှၤကၠီဝါကပီၤန့ၣ်ဒုး အိၣ်ဝဲဒၣ်လၢဟံၣ်လၢဃီလဲၤဃု ခးအီၣ်ဝဲဒၣ်တၢ်ဖိတၢ်လံၤက့ၤ. နၤတထံၣ်န့ၣ် အိၣ်ဝဲဒၣ်ဒီးဖုသးပှၢ်တဂၤ, ဖုသးပှၢ်တဂၤဒီး ဟဲဝဲတုၤလၢအအိၣ်န့ၣ် နၤယလံၤဝါကပီၤဧၢ တဲဝဲဒၣ်အံၤဒုး မ့ၢ်ကျိဖိဘှၣ်ဖိနလိၣ်ဘၣ်ယၤအါ တၢ်လိၣ်ဘၣ်တခိၣ်နၤ တဲဝဲဒၣ်. ပၢ တဲဝဲဒၣ်ဒီး မ့ၢ်လိၣ်ဘၣ်ဒီးခးအီၣ်ခးအီတၢ်ကဒံကဒါဒီး ကန့ၢ်အီၣ်န့ၢ်အီ တဲဝဲဒၣ်. နအိၣ်တၢ်လီၢ်တလိၣ်ဒုး ပှၤတၢ်ဖိလံၤဖိဃၢ်ဒုးအါမး ဖုကဟ့ၣ်လီၤနၤကျိတခိၣ်နၤ. ပှၤဖုဟ့ၣ်လီၤကျိတခိၣ်လံ နၤ ဝဲလဲၤခးပျၢ်နၤ ဘၣ်ဘၣ်တဘၣ်ဘၣ် ယံာ်ဘျီဒုးခးဝဲဒၣ်ဘၣ်ထီၣ်လံ. ထံၣ်န့ၣ်ဒုး ဝဲယိးထီၣ်ဒီးအကျိတနံၤမုၢ်န့ၣ်ဒုး အဝဲလဲၤလီၤနၤ ထံၣ်န့ၣ်ဒုး အဝဲလဲၤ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 တုၤဝဲလၢ ပှၢ်တဘ့ၣ်အပူၤဘျီဒုး ပိာ်ဝဲကွၢ်တၢ်ဟိတၢ်ဃီ စံၣ်ထီၣ်ပှၢ်ဝဲလူၤခးတဂၤန့ၣ် တၢ်န့ၣ်ညီ တၢ်ဟိတဒုက့ၤ နၤ တၢ်ဟိဖါတံၢ်ပှၢ်သူၣ်ခုသးခုဝံထီၣ်ဝဲဒၣ်ဟးက့ၤဝဲလံ. တထံၣ်န့ၣ်ဒုး ဟးက့ၤတုၤဝဲလၢဟံၣ်အဃီလံ နၤတထံၣ်န့ၣ် ဟးက့ၤတုၤဘျီဒုးကါလီၤဝဲဒၣ် ကူလီၤဝဲဝံၤသးဃ့ထီၣ်ဝဲကနၤ လဲၤဟ့ၣ်ဒုးအီၣ်ဒီး ဖုသးပှၢ်တဂၤန့ၣ်က့ၤ နၤတဲဘၣ်တၢ်န့ၣ်ဒုး ပှၢ်တထံၣ်ဒုး ဖုတဲအီၤလံၤကၠီဝါကပီၤဧၢ သးဝဲဒၣ်ဒုး သးဟးတကဲလၢၤဘၣ်မး တဲဝဲဒၣ် နဲဒၣ်ဒီးနလဲၤကဲဒီးလဲၤဃုခးအီၣ်ဒၣ် နမၤအီၣ်ဒီးသံၣ်ဒီးဃုာ် နအိၣ်လၢပှၢ်မုၢ်သီထိယါန့ၣ်ဧၢ ဒီး ပှၢ်ဖုသးပှၢ်အိၣ်ဝဲလၢအဟံၣ်န့ၣ်တဂၤ က့ၤလီၤနၤ အိၣ်ဒီးဖိဒီးမါတဲဝဲ လၢဟးအီၣ်ကျိဒုးဟးတကဲလၢၤဘၣ် ကၠီဝါကပီၤဃီဒုးလဲၤဟးက့ၤခးဃုအီၣ်ဒၣ် ပှၢ်ကိးမုၢ်နံၤ ကိးမုၢ်နံၤနၤတနံၤတခီန့ၣ်ဒုး ဝဲလဲၤတုၤဝဲလၢ အဝဲဒၣ်အဝဲလဲၤတုၤဝဲလၢကွံတၢ်ဖျၢၣ်န့ၣ်တပူၤယ့ၤ နၤတထံၣ်န့ၣ် လဲၤကွၢ်လီၤအံၤ ဒီးကွံတဖျၢၣ်ဒီးညၣ်တဘၣ်ဒုးဒီးအိၣ်ဝဲဒီဒူၣ်ဒီထၢဒီးပှၤတဖီအီၣ် ဒ်အီၣ်ဘၣ်ဘၣ်ပူၤ နၤတထံၣ်န့ၣ် ကၠီဝါကပီၤစံၣ်လီၤဖီၣ်ဝဲတဂၤလီၤ နၤတထံၣ်န့ၣ် ဖီၣ်ဖီၣ်ယံာ်ဘျီဒီး ဖီၣ်ဒီးတထံၣ်ဒီးဘၣ်လၢညၣ်ဖိဝါတဘ့ၣ်အါ တဲဝဲဒၣ်ခွါဧၢ နဖီၣ်ညၣ်ဒုး အဂၤဒုးနမ့ၢ်အီၣ်ဒီးအီၣ် သးဒုးအီၣ်တဂ့ၤ နၤအံၤ ညၣ်တဘ့ၣ်ဒီးတဲတၢ်လၢပှၤကညီဒီးပှၤ သးဝဲဒၣ်သးသီတပှဲၤဒံးဘၣ် သးသီမ့ၢ်ပှဲၤကဲ ပှၤနသးကဲထီၣ်ပှၤကညီယ့လီၤ တဲဝဲဒၣ်အ့ၣ် ပှၢ်ယံာ်ဘျီဒီးဝဲပျၢ်လီၤဝဲညၣ်ဖိဝါတဘ့ၣ်န့ၣ်ဒုးဖးဒိၣ်ဖးထီ ယံာ်ဘျီပျၢ်လီၤဝဲလံ တထံၣ်န့ၣ်ဒုးအိၣ်ဝဲဒၣ် 1 နၣ်ရံၣ် 2 နၣ်ရံၣ် ဝဲဟးက့ၤထီၣ်အိၣ်လၢ ဖိဖိညၣ်ဖိဝါတဘ့ၣ်န့ၣ် ထဲးဖးထီၣ်လံ နၤတထံၣ်န့ၣ် ထဲးဖးထီၣ်အိၣ်ဝဲဒၣ်ပှၤပိာ်မုၣ်တဂၤဒုးဂ့ၤမး နၤတထံၣ်န့ၣ်ဒုး ပၢတၢ်ပိာ်မုၣ်တဂၤဒုး ဒိၣ်တၢ်ဂ့ၤဂ့ၤဝါဝါတဘၢဘၢဒုး ပှၤအိၣ်ဝဲဒၣ်လၢကွံတဖျၢၣ်န့ၣ်အပူၤန့ၣ် ဖးဝဲဒၣ်လၢကွံဖျၢၣ်အပူၤန့ၣ်ဒီး အါဒီး တဲဝဲဒၣ်ခွါမုၣ်ဧၢ တဲဝဲဒၣ်ဒီးနအိၣ်ဒၣ်ဒီး အါ တဲဝဲဒၣ်သးဘၣ်ဟးကွံတဖျၢၣ်အပူၤတုၤလၢ သးဟးဝံၤမး သးဘၣ်စံၣ်ထီၣ်လၢကိးခိၣ်လီၤ နၤတဲဝဲဒၣ် ပှၤ တထံၣ်န့ၣ်ဒုး ပှၤကိးန့ၢ်နမံၤယါလဲၣ်အါ တဲဝဲဒၣ်သးဝဲဒၣ်ဒုးသးမံၤတအိၣ်ဘၣ် တဲဝဲဒၣ် သးအိၣ်ကၢ်ဒီးသးမိၢ်သးပၢ်တအိၣ်ဒီး သးဟဲကဲထီၣ်ဝဲဒၣ်လၢဒ့ၣ်ဖိညၣ်ဖိဖၢပူၤကၢ်ဘျီဒီးသးအိၣ်ဝဲကၢ် ပှၤမ့ၢ်နၤ တထံၣ်န့ၣ်ဒုး ပှၤတဲသကိးဝဲဒၣ်ဒီးတၢ်ပိာ်မုၣ်တဂၤန့ၣ် တဲသကိးဝဲဒၣ်ဝံၤလံ တထံၣ်န့ၣ်ဒုး ကၠီဝါကပီၤန့ၣ် တဲသကိးဝဲဒၣ်ဒီးပှၤပိာ်မုၣ်ဖဲန့ၣ်တဂၤဝံၤလီၤဒီး ပှၤတဲဝဲဒၣ်ခွါမုၣ်အန့ၢ်အီၣ်ဒ့ၣ်ဖိညၣ်ဖိဒီဒူၣ်ဒီထၢဘၣ် ဟးက့ၤလီၤနၤတထံၣ်န့ၣ်ဒုး ယံာ်ဘျီဒုး နသရၣ်ဟးက့ၤလံ နၤတထံၣ်န့ၣ်ဒုး ဟးက့ၤဝဲတုၤဝဲလၢအတၢ် ချုးတုၤဒံးလၢအဃုာ်ဝဲဝဲခးဒီးတၢ်ဟိဒုဒီး အတၢ်သံဒီးနၤ ပှၤမ့ၢ်တထံၣ်န့ၣ်ဒုး န့ၢ်ဒီးဒ့ၣ်ဒီးညၣ်ဒီးတၢ်ဟိဟးက့ၤလိၤဃ့ထီၣ်ဝဲ လၢအဃုာ်န့ၣ်တဂၤဃဲ ကဲဒီးအထွံၣ်န့ၣ်အီၣ်ဝဲဒၣ်ကကၢ်န့ၣ်နၤ မၤအီၣ်သံ မၤအီၣ်ဃုာ်က့ၤ ကၠီဝါကပီၤန့ၣ်ဒုးမၤဝဲဒၣ်တနံၤဒီးလဲၤထီၣ်တကဲတနၤ လဲၤထီၣ်တကဲပှၤ တထံၣ်န့ၣ်ဒုး ဝဲအိၣ်ဝဲဒီးအထွံၣ်တဒုဒီးအသၣ်မံညီၤတဒုန့ၣ် နၤပှၤတထံၣ်န့ၣ်ဒုး အဝဲအိၣ်လံ ကၠီဝါကပီၤန့ၣ် အိၣ်ဝဲဒီးအထွံၣ်တဒုဒီးအသၣ်မံညီၤတဒုအိၣ်ဝဲဒၣ်ယံာ်ထီၣ်ထီထီၣ်ဒုး ပှၤတၢ်အံၤဒုး သးမ့ၢ်မၤအီၣ်လၢကံၤခိၣ်နၤခိၣ်ဒီး မၤအီၣ်ဒီးဃုာ်ဒီးဘၣ်ဒီကကိး ညၣ်မ့ၢ်သးတယာ် မ့ၢ်တၢ်တဘၣ်လၢၤဘၣ် ဖုသးပှၢ်ဂၤန့ၣ် တနံၤတခီန့ၣ်ဒုး တၢ်ဟဲဟးလၢအဒဲနၤ လံၤဝါကပီၤဒီးကၢ်လီၤ နၤတဲဝဲဒၣ်မ့ၢ်နခးအီၣ်တၢ်သဲး ဒီးအံၤ ဒီးဆိကမိၣ်ကလဲၤလီၤဆှၢန့ၢ်နၤ ဒီးလၢခီတဃ့တဝၢ်ဒံးဧါ တဲဝဲဒၣ်ပသးဃ့ထီၣ် ပှၤသးဃ့ထီၣ်တၢ်ဟိတဒုဒီးဒ့ၣ်ဖိညၣ်ဖိသးဃ့ထီၣ်ဖဲန့ၣ်ဖီဝဲတဂၤန့ၣ် တၢ်ဃ့လံ တထံၣ်န့ၣ်လဲၤလီၤဝံဆှၢန့ၢ်အတံၤလံ တံၤပၠးထီၣ်ကဒါက့ၤအခံဘျီဒုးက့ၤ လီၤလဲၤလီၤဆှၢဝဲ တုၤလၢအဝဲဒၣ် စီၤပၤခူစီၤပၤဝ့ၢ်န့ၣ် နၤတထံၣ်ဒုးလဲၤလီၤဆှၢဝဲတုၤဘျီဒုး ပှၤတထံၣ်န့ၣ်ဝဲအိၣ်လီၤနၤတထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး ဝဲလဲၤဆှၢတဝံၤဘျီတဲသကိးတၢ်ဒီးအမုၢ်ဂၢ်ဖါတံၢ်ဒီးဘၣ်ဝဲလၢ စီၤပၤဖိမုၣ်ဟဲလီၤဟးယံၤ အဝဲတဲဝဲဒၣ် တထံၣ်န့ၣ်ဒုးဘၣ်လၢစီၤပၤဖိမုၣ်နီၢ်ထံကုၢ်ဟဲလီၤယံၤ နၤတထံၣ်န့ၣ်ဒုးအါပှၤတဲဝဲဒၣ်စီၤပၤဖိမုၣ်နီၢ်ထံကုၢ်ဂၤဒုး ဒိၣ်ပိာ်မုၣ်ဒုးဖးဂ့ၤညါနၤတထံၣ်န့ၣ်ဒုး အါ ဒီးတၢ်စီၤပၤဖိမုၣ်တဒါညါဒီး နီၢ်ထံကုၢ်ဒီးအမံၤလၢထံလၢပျၢၤဒီး အါမံၤနၤတထံၣ်န့ၣ်ဒုး ယံာ်ဘျီဒီးအတၢ်ဟဲလီၤဟးဝဲဒၣ်န့ၣ် တထံၣ်န့ၣ် လီၤဟးတုၤဝဲလၢဖုတဂၤန့ၣ်အဒၢဘျီဒီး ဝဲအိၣ်ဝဲလၢပှၤဒၢးပူၤန့ၣ် တထံၣ်န့ၣ်ဒုးပှၤ ဝဲဂဲၤထၢၣ်ဘူၣ်ဘၣ် တၢ်တဲအီၤဖုဒီးမ့ၢ်နမၤယဲၢ်မတၤလဲၣ်ဧါ တၢ်မၤတၢ် နီတမံၤဘၣ် တဲဝဲဒၣ်သးအိၣ်ဒီးသးလံၤ သးလံၤတဂၤန့ၣ် အိၣ်သးတၢ်ဟဲထီၣ်တဘူၣ်ဘၣ်နၤတထံၣ်န့ၣ်ဒုး ဒ်သိးလၢ ကၠီဝါကပီၤန့ၣ်ဒုး တထံၣ်န့ၣ်ဒုးအိၣ်ဝဲတထံၣ်န့ၣ်ဒုး ဒ်သိးလၢကၠီဝါကပီၤန့ၣ်ဒုး အိၣ်ဝဲဒၣ်လၢ ပှၤဒၢးပူၤန့ၣ် အိၣ်ဝဲဒၣ်ဘျီဒုးအါ တဲဝဲဒၣ်မၤဒ်လဲၣ် တဲဝဲဒၣ် တၢ်ကၠီလိၣ်ကၠီပၤဖိမုၣ်ဟဲလီၤဟးလၢအိၣ်ဒီးနီၢ်ထံကုၢ်ဒီးတၢ် မ့ၢ်လၢပှၤဒိၣ်ပိာ်မုၣ်ဂ့ၤ ပှၤဒိၣ်ပိာ်ခွါဂ့ၤဒီး ပှၤဒိၣ်ပိာ်မုၣ်ဂ့ၤဝါဒီး ဒီးပျဲၢ်ဒီးပီၢ်ဟဲလီၤဘျီဒီး သးစံးအိၣ်ပလဲၤဝဲသးန့ၣ် ဟဲကိးဒီးတၢ်ကဆိကမိၣ်လၢပှၤဖီၣ်သံပှၤနးသံယါသိးဒီးသးယါအံၤ မ့ၢ်လံၤဖိဧၢ နီၢ်ထံခုၣ်န့ၣ်ဒုး က့ၤဟးထီၣ်လံ, တထံၣ်န့ၣ်ဒုး ဟးထီၣ်ဝဲဒၣ်လၢ အဝဲဒၣ် ဖုတဂၤန့ၣ် ဟံၣ်ဃၢၤလံ, လဲၤဝဲဒၣ်ဒီးဟးဝဲဒၣ်ဒီးအတမူ ဒီးတကိးဒီးအပျဲၢ်ဒီးအဘီၣ်က့ၤ, နမ့ၢ်တထံၣ်န့ၣ်ဒုး နီၢ်ထံခုၣ်န့ၣ် ဟးဟးဝဲဒၣ်တဝီပူၤန့ၣ်ဒုး ဝးလၢာ်လံ, နတထံၣ်န့ၣ်ဒုး ဟးဝဲဒၣ်လၢတဝီပူၤဝးဘျီဒုး ပှၤဝဲက့ၤထီၣ်လၢ ကွၢ်တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ ပဟးတၢ်တနံၤညါခဲဒုးဝးလံ, နတဲဝဲဒၣ်အၢ ယၤဒီး ဟးမ့ၢ်ဝးကၠၢကၠၢအံၤဒီးကိးညါဝဲ တဲဝဲဒၣ်အၢ ယၤဒီး ပှၤမ့ၢ်တထံၣ်န့ၣ်ဒုး ဝဲအိၣ်လံ, နဒ်သိးလၢနီၢ်ထံခုၣ်န့ၣ် အိၣ်ဝဲဒၣ်လၢဟံၣ်အဃီဒုး ပှၤမၤလိမၤဒိးတၢ်ပၢ တထံၣ်န့ၣ်ဒုး ဒ်သိးလၢအဝဲဒၣ်ကၠီဝါကပီၤခီန့ၣ် တထံၣ်န့ၣ်ဒုး ကၠီဝါကပီၤခီ အိၣ်ဝဲဒၣ်လၢ အဝဲဒၣ်ပှၢ်ပူၤန့ၣ် ဟးဃုဟးအီၣ်ဝဲတၢ်က့ၤ နတထံၣ်န့ၣ်ဒုး ဟးဃုဟးအီၣ်ဝဲတၢ်ဘျီဒုး တိဝဲဒၣ်ဒီးန့ၣ် တၢ်ပိာ်မုၣ်ဂၤန့ၣ်ဒုး ပှၤဒိၣ်ပိာ်မုၣ်ဒုးဖးဂ့ၤ နီၢ်ထံခုၣ်ဟဲလီၤဟးလၢန့ၣ်ဒုး ပှၤတဲဝဲဒၣ်တၢ်ပိာ်မုၣ်ဂၤန့ၣ်ဒုး ဂ့ၤနီၢ်နီၢ်ထံခုၣ်ဒံး ယၤဒီး ယံာ်ဘျီဒီး ဝဲတကနၣ်ဃုာ်ဘၣ် တထံၣ်န့ၣ်ဒုး ဝဲအိၣ်လီၤနၤ တထံၣ်န့ၣ်ဒုး ဒ်သိးလၢအဝဲဒၣ်ကၠီဝါကပီၤဃီန့ၣ် အိၣ်ဝဲဒၣ် ကၠီဝါကပီၤဃီအိၣ်ဝဲလံ နီၢ်ထံခုၣ်ဃီအိၣ်ဝဲလၢ အဟံၣ်ဃီက့ၤ ကၠီဝါကပီၤတဲပတံၤဧၢ တဲဝဲဒၣ်သးကဘၣ်က့ၤထီၣ်လၢ သးခိၣ်က့ၤ နတဲဝဲဒၣ်အၢ ယၤဒီး မ့ၢ်တထံၣ်န့ၣ်ဒုး ကၠီဝါကပီၤဟူးထီၣ်ဟးက့ၤထီၣ်လၢအဃုာ်လံ ဟးက့ၤဝဲတုၤလၢအဃုာ်ဘျီဒုး ပှၤတထံၣ်န့ၣ်ဒုး တၢ်အံၤဒုးသးမ့ၢ်မၤထီၣ်သးဃုာ်ကၠါကၠါန့ၣ်ဒုး သးတၢ်လီၢ်ဒီး ကအိၣ်ညီတက့ၢ်ဖိက့ၤနၤ တထံၣ်န့ၣ်ဒုး ဒ်သိးလၢကၠီဝါကပီၤတဲဒၣ်န့ၣ်ဘျီဒုး မ့ၢ်တထံၣ်န့ၣ်ဒုး ဝဲတ့ထီၣ်အတၢ်လီၢ်တလိၣ်လံ နတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဟးဃုမီၢ်ပှၤကျီၢ်တအိၣ်နၤ မ့ၢ်တထံၣ်တၢ်လီၢ်ဝဲန့ၣ်ဒုး ပှၤတဲအီၤဒုး ဘၣ်လဲၤဃ့လၢကၠီၤလိၣ်ကၠီၤပၤအိၣ်န့ၣ်လီၤ နတထံၣ်န့ၣ် မ့ၢ်တထံၣ်န့ၣ်ဒုး ဝဲလဲၤလံ နတထံၣ်န့ၣ်ဒုး ဝဲလဲၤထီၣ်လၢကၠီၤပၤအိၣ်န့ၣ် တဲဝဲဒၣ်တံၤကၠီၤပၤဧၢ နတဲဝဲဒၣ်ဟ့ၣ်လီၤကွၢ်နကျီၢ်နီတခိၣ်ဧဲ ဒီးနကမၤဒီးမတၤဒုးလဲၣ် တဲဝဲဒၣ်သးအိၣ်တၢ်လီၢ်န့ၣ်ဒုး သးဖံးအီၣ်မၤအီၣ်ဒၣ်ဒုးဖးသ့ၣ်ညါနၤ တဲဝဲဒၣ် က့ၤအီၤဒီးကဂ့ၤက့ၤ ဒီးနဟံးကွၢ်မး တဲဝဲဒၣ်ဖိဒိၣ်ဧၢ တဲဝဲဒၣ် ယၤဒီးယံာ်ဘျီဒုး ဒ်သိးလၢကၠီဝါကပီၤဃီန့ၣ်ဒုး ပှၤဟ့ၣ်လီၤဝဲဒၣ်ကျီၢ်တခိၣ်က့ၤ ဒီးထဲဒီးပှၢ်ဘျီဒုး ဟးက့ၤကစၢ်မၤ ဒၣ်တထံၣ်န့ၣ်ဒုး မၤဝဲဒီးဃုအီၣ်ဃးအီၣ်လဲၤထီၣ်ဆှၢန့ၢ်ကၠီၤပၤက့ၤ နဒ်သိးလၢ ကၠီၤပၤဖိမုၣ် နီၢ်ထံခုၣ်ကွၢ်လီၤအီၣ်ပှၤဒီး ပှၤတဂၤဒုးဒီး ကြၢးဘၣ်မၤလၢအမိၢ်အပၢ်အိၣ်လဲၣ် နဒ် ယံာ်ဘျီဒုး ဝဲစံၣ်လီၤဟး ဝဲစံၣ်လီၤဟဲဝဲဒၣ်လၢ အဝဲဒၣ် ကၠီဝါကပီၤအိၣ်နၤ တဲဝဲဒၣ်ခွါဧၢ တဲဝဲဒၣ်နဲဃ့ကျီၢ်အံၤ မ့ၢ်နမိၢ်နပၢ်အိၣ်ဒီး တဲဝဲဒၣ်ခွါမုၣ်သးမိၢ်သးပၢ်ဒုးတအိၣ်လၢၤဘၣ် တဲဝဲဒၣ် မိၢ်သးမိၢ်သးပၢ်ဒုးသံလံ တဲဝဲဒၣ်သးလီၤဟးလၢသးတံဟံၣ်တံပၢ်အံၤဒီး အိၣ်ဝဲဖဲဒၣ်ခူဃၢၤဝ့ၢ်ဃၢၤအံၤ သးဟဲလီၤဟးဝဲလၢအဟံၣ်န့ၣ် ဒီးနအိၣ်ဖုလဲၣ် သးအိၣ်ဝဲလၢပှၢ်ပူၤ သးတံလဲၤဟးတုၤမး တဲဝဲဒၣ်မ့ၢ်နသူၣ်အီၤဒီးခါဒုးပသူၣ်ဒံးဧါ တဲဝဲဒၣ် မ့ၢ်တုၤလၢအခါဘၣ်က့ၤကီးဒုး မ့ၢ်သ့ၣ်ညါဘၣ်သးမၤအီၣ်သံၣ်မၤအီၣ်ကူယဲ သးကမၤအီၣ်ပၠးကွၢ်ဒီး သ သးဃ့နပၢ်ကျီၢ်ယၤ တဲဝဲဒၣ်, ယၤဒီး ဖဲနကမၤန့ၣ် နီၢ်ထံခုၣ်တတဲအီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး, ဒ်သိးလၢနီၢ်ထံခုၣ်န့ၣ်ဒုး ဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဝဲတဲဒၣ်ဒီး ကၠီဝါကပီၤဝံၤလီၤဒုး တထံၣ်န့ၣ်ဒုး ဒ်သိးလၢနီၢ်ထံခုၣ်န့ၣ် ဝဲအိၣ်အိၣ်လီၤဒုး ပှၤ တထံၣ်န့ၣ်ဒုး ကၠီဝါကပီၤက့ၤစိာ်ဝဲဒၣ် ကၠီပာ်ကျီၢ်တုၤလံ, က့ၤထဲဝဲဒၣ်တၢ်ပှၢ်ဝဲဒၣ်တဂၤ လီၤတထံၣ်န့ၣ်ဒုးလၢ ဒီးဒဲး က့ၤထဲဝဲဒၣ်မုၢ်မုၢ်နီၢ်နီၢ်, နမ့ၢ်တထံၣ်ဒုးထဲဝဲဒၣ်ကၠၢ်ကၠၢ်နးနးပှၤ, တထံၣ်န့ၣ်ဒုး ဒ်သိးလၢကၠီဝါကပီၤဒုးပှၤ ပမၤအီၣ်တၢ်တနံၣ်ညါခဲဒုး လၢဃုက့ၤ သးကအီၣ်ကပျးကွၢ်လၢ ကိးမုၢ်နံၤကိးမုၢ်လါဒုးသးမၤတကါအံၤဘၣ် တဲဝဲဒၣ်တနံၣ်ညါဒုးသးမၤတၢ်သူၣ်ဖှံသးညီတပှၢ်လီၤ, တဲဝဲဒၣ်ပှၤတထံၣ်န့ၣ်ဒုးဘၣ်လၢအတံၤဂၤလီၤ, ကၠီလီၤဖိဒိၣ်, ဟါ တဲဝဲဒၣ်သူၣ်ဘုတဝံၤဒံးဘၣ် တဲဝဲဒၣ်, သူၣ်ဘုမ့ၢ်ဝံၤခဲကိာ်ဒုးကဟးဃုအီၣ်ဂုာ်နၤယဲ တဲဝဲဒၣ်, ဟါ တဲဝဲဒၣ်တလိၣ်ဘၣ် ပှၤမ့ၢ်တထံၣ်န့ၣ် အိၣ်ဝဲဒၣ်တတီၤဖိဘျီဒုး သူၣ်ဝဲဘုဝံၤလံ, နမ့ၢ်တထံၣ်န့ၣ် သူၣ်ဝဲဘုဟုဘျီဒုး ဝံၤကၢ်နၤ, တထံၣ်န့ၣ်ဒုးဝဲအိၣ်လီၤတထံၣ်န့ၣ်ဒုး သူၣ်ဝဲဝံၤဘျီဒုး ပှၤကၢ်ကၢ်လဲၤအါက့ၤဝဲဒၣ် အကျီၢ်ပနၢ်ဝံၤလၢာ်လံ, တထံၣ်န့ၣ်ဒုး ပှၤမ့ၢ်ဘုတနံၣ်ညါခဲဒုး ဖးကၢ်နၤညါလီၤတထံၣ်ဒီး ဃုယ့နၤဝဲမၤတဂၤ ဝဲအိၣ်တဂၤလီၤတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဒ်သိးလၢကၠီဝါကပီၤဃီဒုး ပှၤအိၣ်တဂၤ, တထံၣ်န့ၣ်ဒုး ပှၤတၢ်တနံၤတခီဒုး အထွံၣ်ဒုးကအံးဝဲဒၣ်န့ၣ်နၤ, ကအံးဝဲဒၣ်င့ၤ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 အါ ထွံၣ်ဒုးဘၣ်လီၤမိၣ်သးဟးနၤ တဂၤလီၤ. တထံၣ်ဒုးပှၤဝဲကပျံၤကွံာ်ဝဲဒၣ်အကျိသဲးမုၢ်မုၢ်နီၢ်နီၢ်, နမ့ၢ်တထံၣ် မၤဝဲဒၣ်ဝဲအကျိဝံၤဘျီဒုး ပှၤမၤကွံာ်ဝဲအအ့ၣ်အဆံၣ်ဝံၤဘျီဒုး တဒၢလီၤကွံာ်ဝဲလၢအသီသဲးကၠၢ်ကၠၢ်နးနးလံ. မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဒၢလီၤကွံာ်ဝဲလၢအသီမုၢ်မုၢ်နီၢ်နီၢ်ဘျီဒုး ပှၤတထံၣ်န့ၣ်ဒုး ကဘၣ်ဟးရ့လီၤ တဲဝဲဒၣ်. ယၤဒီး မ့ၢ်တထံၣ်န့ၣ်ဒုး ဝဲဟးထီၣ်လံ, နတထံၣ်န့ၣ်ဒုး တၢ်ဖံးအီၣ်မၤအီၣ်ဒီး ဝံၤလံဧါ, တထံၣ်န့ၣ်ဒုး ပကတဲမးလၢအဝံၤ တဲလီၤဖံးအီၣ်မၤအီၣ်ဒုး အဝံၤဒုးတဝံၤဘၣ်မး, တထံၣ်န့ၣ်ဒၣ်သူၣ်ဘုသူၣ်ဟုဒီးဝံၤဝဲန့ၣ် မ့ၢ်တထံၣ်န့ၣ်ဒုး ဝဲလဲၤလံ, နတထံၣ်န့ၣ်ဒုး ဝဲလဲၤလဲၤလဲၤ ဝဲကွၢ်လီၤဒၣ်လၢကလီၤပူၤတဘ့ၣ်နတထံၣ်န့ၣ်, တုၤလၢကလီၤပူၤဘျီဒုး ဝဲလဲၤတုၤဝဲဒၣ်လၢ အဝဲဒၣ်အဒ့မုၣ်တဂၤန့ၣ်အိၣ်န့ၣ်လံ, တထံၣ်န့ၣ်တဲဝဲဒၣ် နဟဲကဲထီၣ်ပှၤကညီလံဧါ, တဲဝဲဒၣ် အါ သးဝဲဒၣ်ဒုးသးကဲထီၣ်လံ, လဲၤအိၣ်က့ၤဒီးသး နတဲဝဲဒၣ် ဒ့မုၣ်ဧၢ တဲဝဲဒၣ် မ့ၢ်အတၢ်ဒိၣ်ပိာ်မုၣ်ဒီး လဲၤလဲၤယၤဒီး တထံၣ်န့ၣ်ဒုး ဝဲဆှၢဝဲဒၣ်လၢ ဟးက့ၤထီၣ်ဆှၢလၢအတိၤအဒဲလံ, နမ့ၢ်တထံၣ်န့ၣ်ဒုး တၢ်ပိာ်မုၣ်ဒုး တၢ်အိၣ်လၢညၣ်ကိပူၤလဲၣ်, တၢ်ဝဲန့ၣ် တၢ်က့ၤအိၣ်လၢအတိၤဒဲလံ, အကၠီဒဲဃၢၤန့ၣ် အိၣ်ဝဲဒီးကွံတဖျၢၣ်က့ၤ, နသ့သ့တနံၤ မုၢ်ကနီၤလံ ဝဲလဲၤလီၤလိာ်ကွဲထံ အိၣ်ဝဲလၢထံကျါန့ၣ် နတထံၣ်န့ၣ်ဒုး အကၠီဃီလဲၤဃုအီၣ်ဃုအီၣ်, အိၣ်ဒီးတထံၣ်ဒ်သိးလၢဖုပှၢ်ကံဂၤဟဲထီၣ်လံ, နတထံၣ်န့ၣ်ဒုး ဟဲထီၣ်ဒီး ပှၢ်ဒီးပှၢ်တဂၤဒီး ကလဲၣ်အိၣ်ဒီးပိာ်မုၣ်တဂၤဒီးအံၤ, မၤဝဲဒ်လဲၣ်အံၤ မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ နတထံၣ်န့ၣ်ဒုး ဖးပျဲၢ်ဒီးပဝဲတဂၤမး တဲဝဲဒၣ်ဖိဒိၣ်မုၣ်ဧၢ ဝဲဒၣ် တၢ်ပိာ်ခွါဂၤ မ့ၢ်နကၠီဧါ မ့ၢ်နတံၤဧါ လဲၤဝဲလဲၣ် တဲဝဲသးကၠီဧါ တဲဝဲဒၣ်, အတၢ်လဲၤဃုအီၣ်ဃုအီၣ်တၢ်တဟးက့ၤဒံး တဲဝဲဒၣ်အိၣ်ခိးဒီး တဲဝဲဒၣ်တံၤဧၢ, ယၤဒီး မ့ၢ်တထံၣ်န့ၣ်ဒုး တံၤဃီထီၣ်အိၣ်ဝဲန့ၣ် ဖိဒိၣ်မုၣ်ဖီအီၣ်ဝဲမ့ၤ ဖီဝဲထံမုၢ်မုၢ်နီၢ်နီၢ်, နတထံၣ်န့ၣ်ဒုး ပှၤအကၠီဟးက့ၤလံ, နတထံၣ်န့ၣ်ဒုး ကၠီဟးက့ၤကၠီဝဲဒီးတၢ်ဟိဒီးတၢ်ဃီ ပှၤတထံၣ်န့ၣ်ဒုး ၡိပြး နဟးက့ၤကၠီဒၣ်ဒုး ဒီဒူၣ်ဒီထၢနၤ, ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်တထံၣ်န့ၣ်ဒုး အါတံၤမ့ၢ်ဟဲတုၤလံဧါ နအါတုၤဝဲလံ, နတထံၣ်ဒုး ပှၤတဲဝဲဒၣ်တံၤဒီးမုၢ်ဂၤနာ်က့ၤ မုၢ်ဂၤဒုးတပ့ၢ်လီၤဒိၣ်ဒိၣ်ဘၣ်, နတဲဝဲဒၣ် ယၤဒီး မ့ၢ်တပ့ၢ်လၢၤဘၣ်ဒီးမၤဘၣ် တဲဝဲဒၣ်တံၤ, ပှၤမ့ၢ်တထံၣ်န့ၣ်ဒုး အဝဲအိၣ်ဝဲဒီးတၢ်ပိာ်မုၣ်ဂၤန့ၣ် တၢ်ပိာ်မုၣ်ဂၤဒုး အမံၤအသၣ်ဒုး အိၣ်ဘၣ်, တၢ်ကိးဝဲလၢကၠီ လၢကၠီယါန့ၣ် ဒီးနလဲၤန့ၢ်ဒီးတၢ်ပိာ်မုၣ်ဂၤဖု, တဲဝဲဒၣ်သးဒ့မုၣ်တၢ်လဲၣ် တဲဝဲဒၣ်, တၢ်ဟဲအိၣ်ဝဲဒီးသးအံၤန့ၣ် ယၤဒီး အိၣ်ဝဲဒၣ်ဒီးတၢ်မၤညီလၢထံကျါန့ၣ် ကိးမုၢ်နံၤလၢ်, ဒီးတၢ်အိၣ်လီၢ်အိၣ်လၢထံကျါတၢ်ဒ့မုၣ်တဂၤအံၤ, တၢ်အံၤဟဲအိၣ်ထီၣ်က့ၤလၢခိခိၣ်အံၤ ဟဲထီၣ်ဖဲအံၤဒုး, ထံဒုးဘၣ်လဲၤခူၣ်န့ၢ်အီၤ ဘၣ်လဲၤကၠီၤန့ၢ်အီၤမးမးလီၤ အထံအခါန့ၣ်ဒုး, တၢ်လဲၤမ့ၢ်တုၤန့ၣ် သးက့ၤဘျၢၣ်တ့ၢ်ဝဲဒၣ်တၢ်ဖိတၢ်လံၤပိာ်ဖိယာ်ဖိ မဲထီၣ်လၢထံခိၣ်ထံဃၢၤ သးဟးက့ၤကၠီၤပၤန့ၢ်အီၤလၢန့ၣ် တၢ်ကွၢ်ကီဒွဲယါ မ့ၢ်ဒီးတဲဝဲဒၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လံ, သးဃ့လီၤဝဲဒၣ်တၢ်တဂၤလီၤဒ်န့ၣ်ဒုး, ဒီးဒ့မုၣ်တဂၤဃီဒီး အိၣ်ဝဲဒၣ်န့ၣ် ဖီအီၣ်ဝဲမ့ၤ ဖီအီၣ်ဝဲထံဝံၤလံ, တံၤန့ၣ်အီၣ်တကိးမ့ၤတဲတကိးဝဲဒၣ်ဃဲ ဃဲဃဲနၤ, တဲဝဲဒၣ်ဖိဒိၣ်ခွါဧၢ တၢ်ဟါညါဒုး သးတက့ၤလီၤဘၣ်မး သးကမံတီၢ်ဒီးနၤ သးက့ၤလီၤလၢဂီၤခီန့ၣ်, အၢ ယၤဒီး မ့ၢ်တထံၣ်န့ၣ်ဒုး အဝဲအိၣ်လံ, နၤတထံၣ်န့ၣ်ဒုး ဝဲလူၤဃ့ထီၣ်ဝဲဒၣ်အတၢ်တနၤမုၢ်န့ၣ်ဒုး အတၢ်ဃ့ထီၣ်ညီယဲနၤတထံၣ်န့ၣ်ဒုး, တၢ်ဃ့ထီၣ်လံ တထံၣ်န့ၣ်ဒုး သးဃ့ဝဲကၠၢ်ကၠၢ်နၤနၤ ဟ့ၣ်လီၤဒီးအဖါတံၢ်ဝံၤလံ, နၤဖါတံၢ်က့ၤဝံၤအီၣ်ဝဲဒၣ်ကၠီၤအီၣ်ဝဲဒၣ်ကၠၢ်ကၠၢ်နၤနၤ, တဲဝဲဒၣ်တံၢ်ဧၢ တဲဝဲဒၣ် နဟ့ၣ်လီၤသးကျိခိၣ်ဒီးသးဃုအီၣ်တၢ်ဒီးဘၣ် ယသးဃုခးတၢ်ဒီးဘၣ်ဒီးဘၣ် တဲဝဲဒၣ်, ဖိဒိၣ်ခွါဧၢ ဘၣ်မၤဒ်အံၤလီၤ အၢ ယၤဒီး မ့ၢ်တထံၣ်န့ၣ်ဒုး ပှၤအဝဲအိၣ်ဝဲဒီးညၣ်မုၣ်ခံဂၤန့ၣ်, နၤတ့ၢ်တဲဝဲဒၣ်ဒ့မုၣ်ဧၢ, ကၠီဒုးတၢ်တဂီၤညါခဲအံၤ, တၢ်ဘၣ်ကၠီတမုာ်နၤနၤအံၤ, ဒီးကၠီမ့ၢ်ဘၣ်နၤလဲၣ် အါ, သးအိၣ်တဆူၣ်ဘၣ်ဘၣ် တဲဝဲဒၣ်, ဒါကွၢ် သးလီၢ်သးကျဲမး တဲဝဲဒၣ်, အၢ ယၤဒီး ယံာ်ဘျီဒုး ဒါလီၤလီၢ်လံ, ထံၣ်န့ၣ်ဒုး ဒါန့ၣ်အကၠီလီၢ်ဝံၤဘျီဒုး ဆ့ၣ်နီၤအိၣ် ကိးဝဲဖဲ အကၠီခီၣ်ထံးန့ၣ်, နမ့ၢ်တထံၣ်ဒုးဒ့မုၣ်, မ့ၢ်ကၠီဒုးမ့ၢ်ကသံဒၣ်ဟုၣ်နၤ, အ့ ဒီးနမ့ၢ်သံဒီး ပကလဲၤအိၣ်က့ၤပှဲၤဂၤလဲၣ် တဲဝဲဒၣ်မုၢ်ဂၤသ့ၣ်ဖါတံၢ်သ့ၣ်အိၣ်, ယံာ်ဘျီကၠီဒုးဆိးက့ၤထီၣ်, နထံၣ်ဒုး ဆိးက့ၤအဒ့မုၣ်ဃီဒုးကွၢ်, ပှၤ ဒ်သိးလၢဖုဂၤန့ၣ် ဟဲထီၣ်ဒီးကဒါဒီးတုၤဒီးလံ, နထံၣ်န့ၣ်ဒုး အါ တဲဝဲဒၣ်ဒီးကၠီ ဖု တဲဝဲဒၣ်ဒီးနလဲၤဃုအီၣ်ဒၣ်က့ၤတသ့လၢၤဘၣ်, သးကၠီတဆူၣ်ဘၣ်အံၤဒီး အ့ ဒီးနကၠီတဆူၣ်ဘၣ်ဒီး ပလဲၤကွၢ်ဝဲဒၣ်အကၠီန့ၣ်ဒုး ဆိးက့ၤအီၣ်မ့ၤဒုး အီၣ်ထံဒုး အလံၤမုၣ်ဃီန့ၣ်မၤန့ၢ်ဝဲဒၣ် ကန့ၣ် နမ့ၢ်ထံၣ်ဒုးမၤန့ၢ်ဝဲဒၣ်တၢ်အီၣ်တၢ်အီယံာ်ဘျီဒီး ပှၤထံၣ်န့ၣ်ဒုး ဟဲကွၢ်ဖှိၣ်ဝဲဒၣ်က့ၤ, နထံၣ်န့ၣ် ဖံဒီးဖုခံဂၤန့ၣ် ဟဲထီၣ်တုၤလံ, မၢလီၤက့ၤလီၤကွၢ်ဖံဟဲထီၣ်တုၤဘျီဒုး ဟဲကွၢ်ဖှိၣ်ဝဲန့ၣ် အဒ့မုၣ်ဒုးလီၤလၢထံကျိပူၤတချုးလၢၤဘၣ်, မ့ၢ်တထံၣ်န့ၣ်ဒုး အိၣ်ဝဲဒၣ်လၢ ခိခိၣ်န့ၣ် နတထံၣ်န့ၣ်ဒုး အိၣ်ဝဲဒၣ်ဘျီဒုး ပှၤ ယံာ်ဘျီဒုး အဲၣ်ဒ့မုၣ်ဒိၣ်မး တဲဝဲဒၣ်ဒ့မုၣ် ချီန့ၢ်သးထံချီမုၢ်မုၢ်နီၢ်နီၢ် တဲဝဲဒၣ်, အၢ ယၤဒီး ကၠီမ့ၢ်သံဒၣ်ဟုၣ်နၤဒုး မ့ၢ်နကလဲၤအိၣ်က့ၤဒီးမတၤတဂၤလဲၣ်, ဒီးတအိၣ်ဘၣ် တဲဝဲဒၣ်ကၠီဧၢ, ယံာ်ဘျီဒုး ဖါတံၢ်ဧၢ တသံတန့ၢ်ဘၣ် သံဃီဒုး ပှၤ ယံာ်ဘျီဒုး ဒုးအီၣ်မ့ၤတံၢ် ပှၤ အဒ့မုၣ်န့ၣ်ဒုး ကွၢ်တံၢ်ဂ့ၤမး အဲၣ်ကွၢ်ကၠီဂ့ၤမး, တထံၣ်န့ၣ်ဒုး အဲၣ်ကၠီဒိၣ်မး တထံၣ်န့ၣ်ဒုး ကၠီမ့ၢ်ဆိးက့ၤအီၣ်ကဲဒ့မုၣ်ဟီလီၤ နထံၣ်န့ၣ်ဒုး ယံာ်ဘျီဒုး အကၠီဆိးက့ၤဆိးက့ၤဘျါထီၣ်လံ, ကဲကဲ, ကဲကဲနထံၣ်န့ၣ်ဒုး ပှၤအံၤ တဲဝဲဒၣ်ဒ့မုၣ် တဲဝဲဒၣ် မၤမုာ်နီၤ တဲဝဲဒၣ်ကၠီဒုး ဟဲဆူၣ်ထီၣ်ဂ့ၤကဲကဲလံ တဲဝဲဒၣ်မ့ၢ်အိၣ်ဆူၣ်အိၣ်ချ့မ့ၢ်မုာ်နီၢ်ဒီး ခးဃုအီၣ်အုးသုတၢ် မၤအီၣ်အုးသုစံာ်ဒီး ကိးညါယၤ ကိးညါဝဲယၤဒီး ကၠီထံၣ်န့ၣ်ဒုး တဲသကိးဝဲတၢ်ဒီးဒ့မုၣ်ဖဲန့ၣ်ခံဂၤန့ၣ် နထံၣ်န့ၣ်ဒုး တဲဝဲဒၣ်ဝံၤလံ, ယံာ်ဘျီဒီးအကၠီန့ၣ် အိၣ်ဆူၣ်ထီၣ်က့ၤလံ, ထံၣ်န့ၣ်ဒုး တထံၣ်ညါခဲဒုး ယလံၤဖိဧၢ တဲဝဲဒၣ် နအိၣ်ဆူၣ်ထီၣ်က့ၤလံ တထံၣ်ညါခဲဒုး ဟးဃီၤဖဲဘၣ်ဖဲဘၣ်အံၤန့ၣ် ပဝဲဒၣ်ဒီးပအိၣ်လၢဒူပူၤသဝီပူၤဒီး ပကဘၣ်ဖံးအီၣ်ပကဘၣ်မၤအီၣ်က့ၤ အၢ ယၤဒီးတထံၣ်နအိၣ်လၢပှၢ်ပူၤဒီးမၤ ယၤဒ်ဘျီဒီးအဒ့မုၣ်န့ၣ်အိၣ်ဝဲလၢ အဝဲအိၣ်လံ တထံၣ်န့ၣ်ဒုး သံဃီဒီးက့ၤလီၤလံ ဝဲဆူၣ်ထီၣ်က့ၤမုၢ်မုၢ်နီၢ်နီၢ် နမ့ၢ်တထံၣ်န့ၣ် ဝဲဆူၣ်ထီၣ်က့ၤကၠၢ်ကၠၢ်နးနး လီၤထံၣ်န့ၣ်ဒုးဝဲအိၣ်, နထံၣ်န့ၣ်ဒုးဝဲအိၣ်ဝဲဒၣ်တနံၤဘၣ်တနံၤ, တဲဝဲဒၣ်ဒ့မုၣ်ဧၢ သးကလဲၤဟးပၠးကွၢ်တၢ်လၢ တဲဝဲဒၣ် တၢ်လူၢ်တၢ်တြီၤထံၣ်ဧဲ တဲဝဲဒၣ်ဒီး ပကဖံးအီၣ်မၤအီၣ်ဒီးပမၤဒံး ခါတဘၣ်ဒံးဘၣ် မ့ၢ်တုၤလၢခါဘၣ်ခဲကိးအံၤဒီး ပကိးဘုကိးဟုဝံၤလၢ တဲဝဲဒၣ်သးကလဲၤဟးဝဲ, အၢ ယၤဒီးကၠီဖဲနကလဲၤဟးန့ၣ် တဲဝဲဒၣ်, ဒ့မုၣ်ခီဒီးအိၣ်ဝဲလၢတီၤလၢဒဲန့ၣ် နၤသံန့ၣ် အိၣ်ဝဲလၢတီၤလၢဒဲကကနၤနၤ ယံာ်ဘျီဒီး အကၠီန့ၣ်လဲၤဟးလံ နၤသံန့ၣ်ဒုး အကၠီန့ၣ်လဲၤဟးဝဲတုၤလၢပှၢ်ပူၤန့ၣ် ဟးကွၢ်ဝဲဒၣ်တလိၣ်ဝံၤတလိၣ် တလိၣ်တလိၣ်ဟးယိးထီၣ်ဒီးအကျိဒီးအထွံၣ်တဒု ပှၢ်ဝဲလဲၤကွၢ်တၢ်လီၢ်တလိၣ်ဒုး တၢ်မုာ်မုာ်ကြၢးလၢတၢ်ကအိၣ် နၤသံန့ၣ်ဒုးပှၢ် အဝဲဟးကွၢ်ဝဲတၢ် အဝဲဟးကွၢ် ဟးကွၢ်ဝဲတၢ်န့ၣ် နမ့ၢ်တထံၣ်န့ၣ်ဒုး ဟးကွၢ်ဝဲလၢအံၤလၢအဘၣ်နၤဧၢ, မ့ၢ်ထံၣ်ဘၣ်ကိၢ်ဘၣ်ဂီၤဘၣ်, တဲဝဲဒၣ်ဟးကွၢ်ကွၢ်ပိာ်ဝဲတိလၢ အဝဲဒၣ် သ့ၣ်ပူလူတလိၣ်နၤ, အဝဲကွၢ်တၢ်န့ၣ်ဒုး အ့ၣ် ဒီးသ့ၣ်ပူလူတလိၣ်မ့ၢ်သ့ၣ်မတၤဒုးဒီးလဲၣ်, အဝဲလဲၤကွၢ်အ့ၣ်အ့ၣ်အိၣ်မးဒီး တခိၣ်တဘိဒုးပှၤဖျါလၢ ကွၢ်မ့ၢ်တထံၣ်န့ၣ်ဒုး နတရၣ်ဘၢလီၤနၤ ထံၣ်န့ၣ်ဒုး အထွံၣ်ဒုးက့က့က့ က့က့က့ဝဲဖဲန့ၣ် နမ့ၢ်တထံၣ်န့ၣ်ဒုး အထွံၣ်ဒုးမီၤတၢ်တပှၢ် နထံၣ်န့ၣ်ဒုး ဝဲဘၢဘၢအံၤဘျီဒုးဖျိလီၤလံ, ထံၣ်န့ၣ်ဒုးဖျိလီၤဘျီဒုး ဝဲကွၢ်တခိၣ်တဘိဒုးပှၤ ဖးဒိၣ် နတထံၣ်ဒုး ဝဲထုးထီၣ်ဘျီဒုး ဝဲကွၢ်အ့ၣ်အ့ၣ် အိၣ်ဝဲဒၣ်ဒီး လၢၢ်သၢဖျၢၣ်နမ့ၢ်တထံၣ်ဒုး လၢၢ်သၢဖျၢၣ်ဒုး ပှၤကပြုၢ်ကဲကပြုၢ်ကီပှၤ ဘၣ်မၤဘၣ်နီတဒိၣ်ဧါ ထံၣ်န့ၣ် ဟးက့ၤဝဲတထံၣ်န့ၣ်ဒုး တုၤဝဲလၢအတီၤဒဲဘျီဒုး ပှၤဒီးဒ့မုၣ်တဲအီၤ မ့ၢ်နကပြုၢ်ရၤလံ အါ တဲဝဲဒၣ်လၢၢ်ခါဒုးမ့ၢ်ဘၣ်မၤဒ်လဲၣ် အါ သ့ၣ်ညါက့လဲၣ် နတထံၣ်န့ၣ်ဒုး ယံာ်ဘျီဒုး ဝဲအိၣ်ဝဲဖဲန့ၣ်န့ၣ် ထံၣ်န့ၣ်ဒုး ဝဲမၤဝဲဒၣ်ဘၢဝဲအလၢၢ်န့ၣ်ဝံၤလၢာ်လံ, ထံၣ်န့ၣ်ဒုး တဲဝဲဒၣ်ဒ့မုၣ် တဲဝဲဒၣ် ပမ့ၢ်အီၣ်မ့ၤအီထံဒုး ပကထုးထီၣ်လၢၢ်ဖျါတဖျၢၣ်ဒုး ပထံၣ်ဒၣ်လဲာ် တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲအီၣ်မ့ၤအီထံန့ၣ်တခါဒုး ဝဲထုးထီၣ်အလၢၢ်န့ၣ်မးမး, အလၢၢ်န့ၣ်အိၣ်ဒၣ်လုာ်တဖျၢၣ်အဂီၤတဖျၢၣ်အလါတဖျၢၣ်န့ၣ် ထုးထီၣ်ဝဲဒၣ် လၢၢ်လါတဖျၢၣ်န့ၣ် လီၤနၤမ့ၢ်တထံၣ်န့ၣ်ဒုး ပှၤအီၣ်မ့ၤထံဒၣ်ကနၤ တဲသကိးတၢ်ဝဲမၤပံၤဝဲဒၣ် ကနၤ အဝဲဒၣ်အိၣ်ဘၢဒီးဘျၢၣ်ဖှံန့ၣ် နထံၣ်န့ၣ်ဒုး ဘၣ်မၤကိးမုၢ်နံၤ ကိးမုၢ်နၤ, ပှၢ်မ့ၢ်တထံၣ်ဒုး ဝဲအိၣ်လံ ထံၣ်န့ၣ်ဒုး ဝဲဟးဃုခးဒၣ်မုာ်မုာ်တမုာ်မုာ် လဲၤဃုအီၣ်ပှၤတဲအီၤဒၣ်လၢန့ၣ်ဒီးဝဲလဲၤ, ဝဲဃုခးအီၣ်က့ၤတၢ်တမုာ်လၢၤဒိၣ်ဒိၣ်လၢၤဘၣ်တထံၣ်ညါန့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး ပှၢ်ဒ်သိးလၢ စီၤပၤနၤ တနံၣ်တလါန့ၣ်ဒုး ဝဲမၤတၢ်ဒုးမုာ်လဲၤသံ တၢ်မ့ၢ်သးလၢဟးဃုခးခးအီၣ်တၢ်ဒုးတမုာ်ဘၣ်တထံၣ်န့ၣ် ဒ်သိးလၢစီၤပၤဒုးဟဲလံ နထံၣ်န့ၣ်ဒုး စီၤပၤန့ၣ်ဟဲတုၤဝဲလၢ အတၢ်လီၢ်တၢ်ကျဲန့ၣ် တထံၣ်န့ၣ်ဒုး စီၤပၤဟဲတုၤဘျီဒီး ပှၢ်ဖိဒိၣ်ခွါနမၤမနုၤလဲၣ်နထံၣ်န့ၣ်, အ့ၣ် တံၤစီၤပၤတဲဝဲဒၣ်နဟဲက့ၤအီၤ, သးဟဲဟးလၢ တဲဝဲဒၣ်နအိၣ်အံၤ, မ့ၢ်ကန့ၢ်အီၣ်ဒ်သူဒ်သၣ်ယါဧါ, တဲဝဲဒၣ်ဒ်သူဒ်သၣ်ဒုးတဒိၣ်ဒံးဘၣ် တဲဝဲဒၣ် အီၣ်ဒုးအီၣ်မၢအီၣ်သ့မၢဖဲနက့ၤဝံၤအီၣ်ဒီးပျဲၢ်ဒီးဘီၣ်န့ၣ်, တထံၣ်န့ၣ်ဒုး အဝဲဒၣ်အဝဲလဲၤဘ့န့ၢ်ဝဲဝံၤဘျီဒုး ကနၤ လဲၤဘ့အဒီပုၢ်ဝဲၢ်ခံဂၤန့ၣ် အဲၣ်ဒ့မုၣ်ဂၤန့ၣ်ဒိၣ်မး နတဲဘၣ်ဒၣ်န့ၣ်, ဒ့မုၣ်ဂၤဒၣ်န့ၢ်ဝဲဒၣ်လၢညၣ်ကိပူၤလီၤဒီး အဲၣ်ဝဲဒိၣ်ဂ့ၤမး, မ့ၢ်တထံၣ်န့ၣ်ဒုးအါ, ဒီးတၢ်မ့ၢ်နမါမ့ၢ်နဒ့မုၣ်လီၤ စီၤပၤဒီးအါ, သးဒ့မုၣ်လီၤ တဲဝဲဒၣ် သးမါဒုးတအိၣ်ဘၣ် တဲဝဲဒၣ်, အိၣ်ဝဲသးဒ့မုၣ်တဂၤအံၤန့ၣ် သးအဲၣ်အီၤဒိၣ်မး တဲဝဲဒၣ် ပှၢ်မ့ၢ်တထံၣ်န့ၣ်ဒုး လဲၤဘ့န့ၢ်ဝဲကၠီလိာ်စီၤပၤဒ်သူဒ်သၣ်ဝံၤလီၤဒုး စီၤပၤဝံထီၣ်ဒီးပျဲၢ်ဒီးဘီၣ်ဒီးစီၤပၤက့ၤဝဲနထံၣ်န့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုးဝဲအိၣ်, တဲဝဲဒၣ်ဒ့မုၣ်ဧၢ တဲဝဲဒၣ်, အအံၤဒုး ဘၣ်က့ၤလီၤအိၣ်လၢသဝီပူၤဧါသၢ တဲဝဲဒၣ်, အါ, ဒီးကွၢ်လၢနၤ, ဒီးကၠီဒီးနအိၣ်က့ၤလီၤအိၣ်လၢသဝီပူၤဒုး မ့ၢ်ထံလၢယအီလုၢ်န့ၣ်ကအိၣ်, ဒီးထံအိၣ်ကၢ်အိၣ်ဖျူ, ဒီးတဲဝဲဒၣ်နမ့ၢ်က့ၤဃုထံန့ၣ် တဲဝဲဒၣ်မ့ၢ်က့ၤလီၤအိၣ်န့ၣ် ကွၢ်လၢအိၣ်ဒီးကမါနီတဖျၢၣ်, တဲဝဲဒၣ်ကွၢ်ဝဲက့ၤက့ၤလီၤလၢသဝီပူၤဒ်န့ၣ် က့ၤလီၤဟးလၢသဝီပူၤတုၤလံ, နထံၣ်ဒုးက့ၤလီၤဟးဝဲလၢသဝီပူၤဘျီဒီး ဝဲဟးကွၢ်ကွၢ်ဒီးအမိၢ်တၢ်လီၢ်ဒီး အိၣ်နီၢ်ဒီးကမါတဖျၢၣ်အံၤနၤ, ကမါတဖျၢၣ်ဒုးအါ ကနၤလံ, တဲဝဲဒၣ်အံၤဒုးကွၢ်ဝဲအိၣ်လီၤ, ထံၣ်န့ၣ်ဒုးဝဲက့ၤတ့ထီၣ်ဝဲဒၣ်ဟံၣ်, တ့ထီၣ်ဝဲဒၣ်ဃီက့ၤ, နထံၣ်န့ၣ်လၢ စီၤပၤကူစီၤပၤဝ့ၢ်န့ၣ်ဒုး ဝဲတၢ်လီၢ်လီၢ်ဒုး ဝဲမၤနီၣ်ဝဲဒၣ်ဝးဝး ဝးဝးလၢာ်လံ, ထံၣ်န့ၣ်ဒုး ဝဲတဲဒၣ်ဒ့မုၣ်ဧၢ တဲဝဲဒၣ်အံၤဒုး ပက့ၤလီၤတ့ကဟံၣ်တ့ဃီဧၢ, ယံာ်လီၤဒီးဝဲက့ၤလီၤတ့ဝဲလၢ သဝီပူၤန့ၣ် နာ်က့န့ၣ်ဒုး ဟံၣ်ဖးဒိၣ်ဖျါက့ၤအိၣ်ဝဲဒီးအသးမံညီတဒုဒီး အထွံၣ်တဒုဒီးအကစၢ်ခံဂၤန့ၣ် တၢ်ဖိတၢ်လံၤဒုးသ့ၣ်ညါဘၣ်တဲကလဲၤဃ့န့ၢ်ကၠီလိၣ်ကၠီပၤကျီၢ် ဟးက့ၤထုးလီၤဝဲလၢာ်လံ. ထံၣ်န့ၣ်ဒုးအိၣ်ဝဲဒၣ်လၢန့ၣ်ဒုး ပဘၣ်လဲၤဖံးအီၣ်မၤအီၣ်က့ၤကါန့ၣ်လီၤ. လၢသးမိၢ်သီၣ်ခိၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လီၤ နာ်ထံၣ်န့ၣ်ဒုး ခံဂၤန့ၣ်ဒုး အိၣ်ဝဲလံ. တထံၣ်န့ၣ်ဒုး အိၣ်ဝဲဒၣ်အဒ့မုၣ်တဂၤဒီး တဲအီၤကၠီဧၢ, တဲဝဲဒၣ်ပအိၣ်ကါဒုး အိၣ်ဘၣ်သ့လဲၣ်နၤ, ဒီးဘၣ်မၤကလဲၣ်, ဒီးဘၣ်လုၢ်အီၣ် ဘၣ်ဆါအီၣ်ဒၣ်အိၣ်ကဲဧါ တဲဝဲဒၣ်, ဒီးသ့ၣ်ညါက့လဲၣ် တဲဝဲဒၣ် ကွၢ်လၢနၤမး တဲဝဲဒၣ် ကၠီကလဲၤဃုန့ၢ်နၤ. ယၤဒီး မ့ၢ်တထံၣ်န့ၣ်ဒုး ဒ့မုၣ်ဃီအိၣ် ဆါအီၣ်ဝဲဒီးတၢ်တကဲတမုာ်က့ၤ. တထံၣ်ညါခဲန့ၣ်ဒုး ခံဂၤန့ၣ်ဒုး ပှၤတၢ်ဒ့မုၣ်ဃီ တၢ်အဲၣ်ဘၣ်ကၠီဒိၣ်က့ၤ. မ့ၢ်ထံၣ်န့ၣ်ဒုး ဝဲအိၣ်လီၤ နာ်ထံၣ်န့ၣ်ဒုး အိၣ်ဝဲလံ. တထံၣ်န့ၣ်ဒုး ပှၤဒ်သိးလၢအကၠီဃီဒုး လဲၤဖံးလဲၤမၤဝဲတၢ်လၢ အသံၣ်အဃုန့ၣ်ဒုး ဟးက့ၤပှၤအီၣ်တလၢာ် အီၣ်တကၠီဘၣ် နာ်တထံၣ်န့ၣ်ဒုး အါ ထံၣ်န့ၣ်ဒုး ဒ်သိးလၢကၠီပၤန့ၣ် ဟဲလီၤဟးလၢအအိၣ်န့ၣ် နာ်ထံၣ်န့ၣ်ဒုး ကၠီပၤတဲအီၤ ဖိဒိၣ်ခွါဧၢ, အဝဲဒၣ်နဖံးအီၣ်မၤအီၣ်တၢ်ဒုးမ့ၢ်အီၣ်ဘၣ်ယၤအါအီၣ်ဘၣ်ဝဲယၤ, သးအိၣ်ဒီးသးဒ့မုၣ်ခံဂၤဒုး အီၣ်တလၢာ်က့ဘၣ် တဲဝဲဒၣ် သးမၤယၤအီၣ်ယၤအံၤလီၤ. ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒီးဒ့မုၣ်ခံဂၤန့ၣ် တၢ်ဖံးတၢ်မၤဝဲဒၣ်ဒီးဖုသးပှၢ်တဂၤတဲ ပှၢ်တဲဝဲဒၣ်သးအိၣ်ဒုးဖဲဒုး အိၣ်ဒီးနၤဒုးမုာ်တပှၢ်လီၤ. နာ်ထံၣ်န့ၣ်ဒုး ပှၢ်ယံာ်ဘျီဖုသးပှၢ်န့ၣ်ဒုး ပှၢ်တဲဝဲဒၣ်ဖံဧၢ တဲဝဲဒၣ်အံၤဒုး ပကလဲၤအိၣ်ဂ့ၤဒီးပလံၤဖိတဂၤန့ၣ်အသိး တဲဝဲဒၣ်ဒီးလဲၤလဲၤယၤလဲၣ်. တထံၣ်န့ၣ်ဒုး ဒ်သိးလၢဖုန့ၣ်ဒုး ဟဲတုၤဝဲလၢအဟံၣ်န့ၣ်ဒုး အါ တဲဝဲဒၣ်လံၤမုၣ်ဧၢ တဲဝဲဒၣ် နကၠီမး သးကၠီတၢ်လဲၤဟးလၢ ပှၢ်ပူၤန့ၣ် ယိၤထီၣ်ဒီးကျိဒီးဝါ အိၣ်ခိးဝဲတုၤလၢတၢ်ဟးက့ၤတုၤဖဲကိးမးဒီး မ့ၢ်တၢ်ကမံတီၢ်ပှဲၤသီလဲၣ်. တထံၣ်န့ၣ်ဒုး ဖံဒီးဖုခံဂၤန့ၣ်ဒုး အိၣ်ဝဲဒၣ်လံ နာ်ထံၣ်န့ၣ်ဒုး အိၣ်ဝဲဒၣ်လၢ အခူလၢအဝ့ၢ်န့ၣ် ထံၣ်န့ၣ်ဒုး ဝဲအိၣ်ဝဲဖဲန့ၣ် ထံၣ်န့ၣ်ဒုး ဝဲအိၣ်ဝဲတသီသီ အိၣ်ဝဲဒီးအလံၤမုၣ်ဖဲန့ၣ် ယံာ်ဘျီဒုးဝဲလဲၤပှၢ်ဟးက့ၤကၠီၤဒၣ်တုၤလံ နာ်တထံၣ်န့ၣ်ဒုး ဟးက့ၤကၠီၤဝဲဒၣ်တုၤဘျီဒုး အါ တဲဝဲဒၣ်ဘၣ်လဲၣ်နၤ တဲဝဲဒၣ် အါ တဲဝဲဒၣ်ပကဟဲအိၣ်ဂ့ၤဒီးနၤယဲ တဲဝဲဒၣ် အ့ ဒီးဖံဒီးဖုဧၢ မ့ၢ်နဟဲအိၣ်ဒီးပှၤကမုာ်ဧါ ပအိၣ်တၢ်လီၢ်တလိၣ်ဒီးတၢ်အါ တၢ်မုာ်တၢ်ပၢၤတဘၢဘၢဒီး ကၠီၤလိၣ်ကၠီၤပၤမးဟဲလီၤဒီးပအိၣ်န့ၣ်မး ကၠီၤပၤတဟဲဒီး အါ မ့ၢ်ကန့ၣ်ဒီးဟးက့ၤအိၣ်နၤ အိၣ်ဝဲဒၣ်လွံၢ်ဂၤဒီးကကိးညါဝဲ တဲဝဲဒၣ် မ့ၢ်တထံၣ်န့ၣ်ဒုး ဖးပျဲအိၣ်လီၤ နာ်ထံၣ်န့ၣ်ဒုး ဖးပျဲအိၣ်ဘျီဒုး လဲၤထီၣ်ဖံးတၢ်မၤတၢ်လၢ အတၢ်လီၢ်တၢ်ကျဲန့ၣ်ဒုး အဒ့မုၣ်န့ၣ်ဒုး ဒီးဖံဒီးဖု ဖုဒုးလဲၤ ဖံဒီးဒ့မုၣ်ခံဂၤဒုး ဘၣ်အိၣ်လၢဟံၣ်လီၤ နာ်တထံၣ်ဒုး ပှၤဆါပၠးတၢ်ဒီးအိၣ်ဝဲဒၣ်အံၤ မ့ၢ်တထံၣ်န့ၣ်ဒုး ဝဲဖံးအီၣ်မၤအီၣ်တနံၣ်ညါခဲန့ၣ်ဒုး န့ၢ်ဘုန့ၢ်ဟုဒီဒူၣ်ဒီထၢလၢ အီၣ်တကၠီဘၣ် နမ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲအိၣ်ဘှံးလံ တဲဝဲဒၣ်ဒ့မုၣ်အတၢ်နံၣ်ညါခဲအံၤ သးကအိၣ်ဘှံးအိၣ်သါဝဲက့ ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ဘှံးအိၣ်သါလံ နတနံၣ်န့ၣ်ဒုး အိၣ်ဘှံးအိၣ်သါကနၤလီၤ နတထံၣ်န့ၣ်ဒုး အိၣ်ဝဲဒၣ်လဲၤဃုအီၣ်ဃးအီၣ်ဒီးအဖုန့ၣ်ခံဂၤန့ၣ်နၤ န့ၣ်အီၣ်ဟးက့ၤထီၣ်ဆါဝဲဒၣ်န့ၣ် တန့ၢ်ဒီးကျိၣ်န့ၢ်ဒီးစ့က့ၤ နတဲဝဲဒၣ်အံၤဒုး ပှၢ်တဲဝဲဒၣ်နလံၤမုၣ်ဒုးဆါအီၣ်ဒၣ်ဒုးကနၤ အါ ဆါဒၣ်ဝဲ သးကအိၣ်ဒီးသးလံၤမုၣ်ဖဲလီၤဒီး ပှၢ်ထံၣ်န့ၣ်ဒုးအဖံအီၤဒီး သးကမၤအီၣ်တၢ်ဖဲအံၤလီၤ တဲဝဲဒၣ် အဖံန့ၣ်ဒုးကမၤဝဲဒၣ်သူၣ်အီၣ်ဝဲဒၣ်တၢ်ဖဲဒၢးခိၣ်ဒၢးဃၢၤ အဖုဒီးအလံၤခွါခံဂၤဒုးလဲၤဖံးလဲၤမၤဝဲဒၣ်တၢ်လၢအမိၢ်သွါခိၣ်န့ၣ် နတထံၣ်န့ၣ်ဒုး တနံၤတခီန့ၣ်ဒုး တဲဝဲဒၣ်ဖုဧၢ တဲဝဲဒၣ်အံၤဒုး သးကလဲၤဃုဟးအီၣ် တဲဝဲဒၣ် ယၤဒီး ဖဲးအီၣ်သံၣ်ဖဲးအီၣ်ဃုာ်က့ၤမၤဒီးစံၤက့ၤ နတထံၣ်ဒုး ပှၤအဖုအိၣ်လၢလီၢ်ခံအီၣ်တၢ်ပဟံၣ်မီၢ် ပှၤစံၤအပှၤကျီၢ်ပှၤပနၢ်ဒီး ဟံၣ်မီၢ်ညီကၠီၤပၤကျီၢ်ပနၢ် အံၤဒုးပကစၢ်ဝဲတအိၣ်နီတဘျီဒီး အသးလံၤမ့ၢ်ဟးက့ၤဂဲၤကီး, သးကစၢ်ဝဲတအဲၣ် သးကလဲၤပှ့ၤဆိဝဲတအဲၣ် တဲဝဲဒၣ်. အဝဲအိၣ်လီၤနၤ အလံၤန့ၣ်ဒုးလဲၤလံ, ထံၣ်န့ၣ်ဒုးလဲၤ လဲၤလဲၤလဲၤဝဲထံၣ်ဒံးလၢသၢဖျၢၣ်ခါဒုးတဆါဒံးဝဲဘၣ်. ပှၤမ့ၢ်တထံၣ်န့ၣ်ဒုး လဲၤလဲၤတုၤဝဲဒၣ်လၢ ထံလီၤဆှိတလိၣ်နၤ, ဟးကွၢ်ဒၣ်ဝး ဝးဝးနၤ ပၢ်တၢ်လီၢ်တဖၣ်ဒီး ဝဲထံၣ်ဝဲလၢ ကၠီၤကပ့ၤဖိဟဲယူၤလီၤတဘ့ၣ်, လုၢ်လုၢ်တံၢ်လၢပၢ် တဲဝဲဒၣ်ကၠီၤကပ့ၤဖိ နတၢ်လီၢ်တဘ့ၣ်လီၤ. မ့ၢ်တၢ်လီၢ်တလိၣ်ဒုးမုာ်တၢ်ညါန့ၣ် နၤထံလီၤတဲာ်ဆူတလိၣ်ဒုး ပှၤသးမ့ၢ်ဟဲဒီး သးဒ့မုၣ်ဒုး ဘၣ်ဒီးကမုာ် နၤတထံၣ်န့ၣ်ပှၤ ယူၤလီၤဒုးဝဲဆၢထၢၣ်ဝဲ ကၠီၤကပ့ၤဖိဖဲဟဲယူၤ လၢအအိၣ်န့ၣ်ဟဲကၠီလီၤလၢအကျိၤန့ၣ် ပှၤယူၤလီၤဒုးဝဲဖီၣ်န့ၢ်ဝဲဒၣ် ဝဲပာ်ထီၣ်ဝဲဒၣ်လၢသ့ၣ်လိၤဘျီဒုး ဝဲဘျံးခိၣ်ဝဲက့ၤလီၤနၤတထံၣ်န့ၣ်ဒုး အဝဲက့ၤထီၣ်ဝဲလၢအဟံၣ်လံ တထံၣ်န့ၣ် ဝဲက့ၤဃုခးအီၣ်ဝဲတၢ်ဝံၤဘျီဒီး ဝဲန့ၢ်အီၣ်ဝဲဒၣ်လၢတၢ်ဃိဒီးတၢ်ဃီဘျီ အဝဲသၣ်ဃ့ထီၣ်ဘျီဒုးဝဲက့ၤလီၤနၤတထံၣ်န့ၣ် ဝဲက့ၤဘျီဒုးဝံထီၣ်ဝဲဒၣ်တၢ်ဖိတၢ်လံၤ ကၠၢ်ကၠၢ်နးနး တထံၣ်န့ၣ်က့ၤတုၤဝဲလၢအဟံၣ်န့ၣ်ဘျီ ကၠီၤကပ့ၤဖိတဘ့ၣ်န့ၣ်ဟဲယူၤပၠးဝဲအခံန့ၣ် အဝဲခးဒၣ်ဒီးကၠီၤကပ့ၤဖိတဘ့ၣ်ဒီး အါ တဲဝဲဒၣ်ဖုဧၢ တဲဝဲဒၣ်ကၠီၤကပ့ၤဖိတဘ့ၣ်ဒုး အတၢ်ဟဲယူၤပၠးဝဲသးခံန့ၣ် မ့ၢ်မတၤဒုးမ့ၢ်လဲၣ် ပသးသ့ၣ်ညါဘၣ် အါ ဒီးမ့ၢ်ပကသ့ၣ်ညါယၤ တဲဝဲဒၣ် အက့ၤက့ၤကၠီၤဝဲဒၣ်တၢ်ဖံးတၢ်ညၣ်တုၤဘျီဒုး ပှၤကၠီၤကပ့ၤဖိတဘ့ၣ်န့ၣ် အိၣ်ဝဲဖဲလၢ်လၢ်န့ၣ် ပှၤဒ်သိးလၢအဒ့မုၣ်န့ၣ်သ့ၣ်ညါနၤဧၢ နၤတထံၣ်ဒုး အိၣ် အဒ့မုၣ်တဲအီၤ ကၠီၤကပ့ၤတဘ့ၣ်ဒုး တအိၣ်တဘ့ၣ်ဒုးတကးဘၣ် တဲဝဲဒၣ် ကဘၣ်အိၣ်ခံဘ့ၣ် တဲဝဲဒၣ် ဒီးသ့ၣ်ညါလဲၣ် ထံၣ်မးဒီးတၢ်ဟးက့ၤတဘ့ၣ် သးလဲၤအီလုၢ်ထံလၢ တဲဝဲဒၣ်တၢ်လီၢ်လိၣ်န့ၣ် အါ နမိၢ်လီၤ တဲဝဲဒၣ်ကၠီၤကပ့ၤတဘ့ၣ်ဟဲကွၢ်စူၣ်နၤတၢ် အဒ့မုၣ်တဲယါဘျီ ကၠီၤကပ့ၤတဘ့ၣ်ဒီးလီၤမၢ်တထံၣ်န့ၣ် အ့ ကၠီၤကပ့ၤတဘ့ၣ်ဒုးလီၤမၢ်တၢ်ဟုၣ်အီၤလံ တထံၣ်န့ၣ်ဒုးဝဲအိၣ် ဝဲဆိကမိၣ်ဒီးကၠီၤကပ့ၤတဘ့ၣ်န့ၣ် ယဝဲလဲၤတုၤဝဲတထံၣ်လၢကၠီၤကပ့ၤတဘ့ၣ်န့ၣ်မးလၢန့ၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ပှၤလဲၤတုၤဒီးဝဲလဲၤတုၤယ့ၣ် တထံၣ်န့ၣ်ဒုး ပှၤလဲၤအီလုၢ်ထံအီလုၢ်နိ တၢ်လီၢ်တလိၣ်န့ၣ် တၢ်လီၢ်မုာ်မး မ့ၢ်တထံၣ်န့ၣ် ပှၤ တထံၣ်န့ၣ်ဒုးလၢကၠီလိာ်ကၠီပၤဖိလံၤဒုး ပှၤလဲၤဒီဒူၣ်နၤ တထံၣ်န့ၣ်ဒုး ပှၤတဲတၢ်လီၢ်လိၣ်ဒုး တၢ်လီၢ်မုာ်မး တထံၣ်န့ၣ်ဒုး ပှၤနၢ်ဟူဒီးပှၤလဲၤဖိ တထံၣ်န့ၣ်ဒုး ပှၤလဲၤကၠီလိာ်ကၠီပၤဖိခွါ ပှၤပလူနၢ်ဟူ ပလူလဲၤအိၣ်ခိးယ့ၣ်နၤ တထံၣ်န့ၣ်ဒုး ပှၤပလူလဲၤအိၣ်ခိး ပလူအီၣ်န့ၣ်လၢကျဲန့ၣ်ဒုး အါ ပှၤက့ၤစံၣ် အဝဲမ့ၢ်လဲၤဒုး ဝဲတထံၣ်ပလူနီတဒုဘၣ်နၤ တထံၣ်န့ၣ်ဒုး အဝဲတထံၣ်ပလူဘၣ် ပှၤန့ၣ်ဒုးဝဲအိၣ်လီၤ တထံၣ်န့ၣ်ဒုးဝဲအိၣ်ဝဲလဲၤ ပှၤအံၤ တဲဝဲဒၣ်ဒ့မုၣ် တဲဝဲဒၣ် နမ့ၢ်လဲၤကွၢ်လၢတၢ်လီၢ်လိၣ်န့ၣ်မုာ်မး ဒ့မုၣ်ဂီၤသးလဲၤမုာ်ဘၣ် သးအိၣ်လၢဟံၣ်ဒုး ကဲလံ မုၢ်ဆါခီဒ့မုၣ်လဲၤ စူၣ်လီၤသးလၢကမါပူၤန့ၣ် တထံၣ်န့ၣ်ဒုး အိၣ်ဝဲတထံၣ်ဝဲဟဲက့ၤဝဲအိၣ် ပှၤဒ်သိးလၢတၢ်ပိာ်မုၣ်ဂၤန့ၣ်ဟဲလီၤလံနၤ စီၤပၤဖိမုၣ်တဒါဒုး ပှၤတၢ်လီၢ်တလိၣ်န့ၣ် ပှၤတဲဝဲဒၣ်မုာ်မးနၤ တထံၣ်န့ၣ်ဒုး ဝဲဟဲလီၤဟးယ့ၣ်နၤ တထံၣ်န့ၣ်ဒုး ဝဲလီၤဟးလၢ အဝဲဒၣ်ခွါအိၣ်န့ၣ် တဲဝဲဒၣ်ခွါဧၢ တဲဝဲဒၣ်ပလဲၤဟးလၢန့ၣ်ဧါ တဲဝဲဒၣ်ဒီးလဲၤလဲၤ ယၤဒီးမ့ၢ်တထံၣ်န့ၣ်ဒုး ကိးဒၣ်ဒီးအပျဲၢ်အဘီၣ်ဒီး ဖုဒ့မုၣ်ဧၢ တဲဝဲမ့ၢ်နကလဲၤယၤဧၢ သးလဲၤတမုာ်ဘၣ် တဲဝဲဒၣ် အိၣ်ယၤဒီး မ့ၢ်တထံၣ်န့ၣ်ဒုး စီၤပၤဖိမုၣ်န့ၣ်ဒုး လဲၤက့ၤ နၤသ့ၣ်န့ၣ်ဒုး ပှၤလဲၤလံ နၤမ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤလဲၤဝဲဒီးနီၢ်ထံခုၣ်န့ၣ် နၤတထံၣ်န့ၣ်ဒုး လဲၤတုၤလံ ထံၣ်န့ၣ်ဒုး အီလုၢ်ထံအီလုၢ်နိ စီၤပၤဖိမုၣ်နီၢ်ထံခုၣ်ဒုး ပှၤ ထံၣ်န့ၣ်ဒုး လဲၤဝဲတုၤလံ ဘၣ်ကိၢ်ဘၣ်ဂီၤ ပၢ် တဲဝဲဒၣ်ခွါတၢ်လီၢ်လိၣ်လဲၤဒီးအခ့ဒီးအပၢ်ဒီးအပျဲၢ်ဒီးအဘီၣ်နၤ ပှၤ တၢ်လီၢ်လိၣ်ဒုး တၢ်လီၢ်ဖးမုာ်နၤ တဲဝဲဒၣ် အါ မုာ်ဝဲယၤ တဲဝဲဒၣ်သးဝဲဒၣ်ဒုး သးကွဲးသးဒ့မုၣ်တဟဲဘၣ် တဲဝဲဒၣ် အၢ ယၤဒီး သးကွဲးမ့ၢ်ဟဲကွၢ်ဒုး ဘၣ်ဒီးကကိးညါ တဲဝဲဒၣ်သးကွဲးဒုး အတၢ်တဟဲတမုာ်နၤ တဲဝဲဒၣ် အၢ ယၤဒီး ဒ့မုၣ်ဂၤဒုးဟဲတတုၤဘၣ် ဟဲတမုာ်ဘၣ် ဖဲန့ၣ်တၢ်မၤတဘၣ်က့ၤ ပှၤမ့ၢ်တထံၣ်န့ၣ်ဒုး သုဝဲအီလုၢ်ထံအီလုၢ်နိလၢ န့ၣ်ဘျီဒုးပှၤ မ့ၢ်တထံၣ်န့ၣ်ဒုး ဒ်သိးလၢ အဝဲဒၣ်အမိၢ်န့ၣ်ဒုး ပှၤ တၢ်ဟဲအ့ၣ်ထီၣ်ဝဲဒၣ်စီၤပၤဖိမုၣ်တဒါလံ, နီၢ်ထံကုၢ်ခီၣ်န့ၣ်တကဲး အိၣ်လီၤန့ၣ် အတၢ်ဆါရံ ဒ်န့ၣ် ဆါဘျီဒုး ပှၤထံၣ်န့ၣ်ဒုး အတကိးဟးက့ၤကၠီလံ, နထံၣ်န့ၣ်ဒုး အတကိးဟးက့ၤပူၤဆှၢက့ၤဘျီဒုး က့ၤတုၤဝဲလၢအဟံၣ်န့ၣ် နထံၣ်ဒုး ဝဲက့ၤတုၤဒီးဖိသၣ်ခွါမုၣ်ဂၤဒီး တဲဝဲဒၣ် မ့ၢ်အဘၣ်ယဲၢ်မတၤဒ်လဲၣ်, တဲဝဲဒၣ်ဖုဒ့မုၣ်ဧၢ, ဒီးသ့ၣ်ညါက့လဲၣ်, တဲဝဲဒၣ်ပလဲၤထီၣ်ကွၢ်ထံ တဲဝဲဒၣ် လၢအဝဲဒၣ်နီၢ်ထံကုၢ်အိၣ်န့ၣ် တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲလဲၤထီၣ်ကွၢ်လံ, နထံၣ်န့ၣ်ဒုး လဲၤထီၣ်ကွၢ်တၢ်လၢနီၢ်ထံကုၢ်အါပှၤထံၣ်န့ၣ်ဒုး အဒ့မုၣ်တဲအီၤ အတလိၣ်ဘၣ် တဲဝဲဒၣ် တၢ်ဆါသ့န့ၣ် အဘျါသ့လီၤကၠီဧၢ, ယၤဒီး အံၤဘျီဒီး အိၣ်ဝဲတတီၤဖိဘျီဒီး နီၢ်ထံကုၢ်န့ၣ်ဒီး စီၤပၤဖိမုၣ်တဒါနီၢ်ထံကုၢ်အခီၣ်ဘျါထီၣ်ဝဲနထံၣ်န့ၣ် ခီၣ်ဘျါထီၣ်လံ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, ခီၣ်ဘျါကၠၢ်ကၠၢ်နးနး, ထံၣ်န့ၣ်ဒုးဝဲအိၣ်လီၤထံၣ်န့ၣ်ဒုး ဝဲအိၣ်လံ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ထံၣ်န့ၣ်ဒုး ဝဲအိၣ်ဘျီဒုး ယံာ်ထီၣ်ထီထီၣ်ဒ်သိးလၢ အဝဲန့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲလဲၤမးမး ဒီးကျိတခိၣ်လဲၤဟး, ထံၣ်န့ၣ်ဒုး ဟးဘျီဟးက့ၤဖုခးအီၣ်တၢ် န့ၢ်အီၣ်န့ၢ်အီ နထံၣ်န့ၣ်ဒုး ပှၤဒီး တနံၤတခီန့ၣ်ဒုး ဝဲလဲၤဒီးလံ, နထံၣ်န့ၣ် ဝဲလဲၤဝဲဟးဘျီဒုး ဝဲလဲၤတုၤလၢ တၢ်လီၢ်တၢ်ကျဲလၢ ဝဲက့ၤဘံလီၢ်ခိၣ် အဝဲထံၣ်ဝဲဒၣ်ထိၣ်ခံဘ့ၣ်န့ၣ်, နမ့ၢ်တထံၣ်န့ၣ်ဒုး ထိၣ်ခံဘ့ၣ်န့ၣ်ဒုး ပှၤအံၤတဒိၣ်ဘၣ်ဆံး, တဲန့ၣ်တၢ်လဲၤလၢန့ၣ်ဒီး ဝဲလဲၤလၢန့ၣ်ဒီး ဝဲလဲၤန့ၣ်ဒီးထိၣ်လဲၤလူၤပျၢ်လၢန့ၣ်နၤ, အၢၣ်ဝဲထိၣ်ခံဘ့ၣ်ဒုး ပှၤအံၤ မ့ၢ်မတၤဒုး မ့ၢ်အိၣ်လဲၣ် သးတကျၢၤဘၣ်, နထံၣ်န့ၣ်ဒုး တၢ်လဲၤလၢန့ၣ်ဒီးတၢ်လူၤပျၢ်လၢန့ၣ်, လဲၤလၢန့ၣ်ဒီးတၢ်လူၤပျၢ်လၢန့ၣ်ဒီး ထိၣ်ခံဘ့ၣ်ထိၣ်မတၤဒုးလဲၣ် နအါတကျၢၤဘၣ်, မ့ၢ်တထံၣ်န့ၣ်ဒုး ပှၤဟံးဘျီဒုး ဝဲခးတၤဟိတဒုအီၣ်တၢ်သံညီဖဲနထံၣ်န့ၣ်, ဝဲခးန့ၢ်အီၣ်တၤဟိဒုဘျီဒုး တၢ်သံဘျီဒုး ပှၤဒ်သိးလၢအထိၣ်ခံဘ့ၣ်န့ၣ်ဒုး ဝဲက့ၤလၢအဒဲန့ၣ် ဝဲမံမီၢ်ဖိခွါဧၢ တဲဝဲဒၣ် နလၢၢ်သၢဖျၢၣ်န့ၣ်ဒုး ဆါကွံာ်အီၤ တဲဝဲဒၣ် တၢ်တဲအီၤယၤန့ၣ်ဘျီဒုး ပှၤဝဲဖုသ့ၣ်နီၣ် ဝဲဝံထီၣ်တၤဟိဘျီဒုး ဟးက့ၤဝဲထံၣ်န့ၣ်ဒုး အါ တဲဝဲဒၣ်ဒ့မုၣ် သးလၢၢ်ဒုးသၢဖျၢၣ်ဒုးသးဘၣ်ဆါကွံာ်လီၤ နထံၣ်န့ၣ်ဒုး ပှၤ ဒီးကွၢ်လၢနၤ မီၤကၠီဧၢ တဲဝဲဒၣ် မ့ၢ်တထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲဆါကွံာ်အလၢၢ်လီၤ. တထံၣ်န့ၣ်ဒုး ပှၤ အဝဲဒၣ်မံမီၢ်ဝဲလံ တထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲမၢလီၤဝဲဒၣ်ကၠီၤလိၣ်ကၠီၤပၤဧဲ ထံၣ်န့ၣ်ဒုး ပှၤထံကၠီၤပၤဟဲလီၤလၢအိၣ်နၤ တဲဝဲဒၣ်ထံကၠီၤပၤဧၢ တဲဝဲဒၣ်အံၤဒုး သးကဆါအီၣ်တၢ်တခါ နတဲဝဲဒၣ်သးလၢၢ်အိၣ်သၢဖျၢၣ်ဒီး အမ့ၢ်အဂ့ၤဧါနၤ အလုၢ်တဖျၢၣ် အလါတဖျၢၣ် အဘီတဖျၢၣ်လီၤ တဲဝဲဒၣ်သးတၢ်အိၣ်သးဘၣ်ဆါကွံာ် ပှၤမ့ၢ်တထံၣ်န့ၣ် ကၠီၤပၤကွၢ်လီၤဒုးအီၤဒုး ကျိၣ်ဖိစ့ဖိဝဲလဲၤလဲၤဒီး အါ တဲဝဲဒၣ်ဖဲဒုး သးပှ့ၤတန့ၢ်ဘၣ်မး တဲဝဲဒၣ် ပကဘၣ်လဲၤဆါလၢညါလီၤ တဲဝဲဒၣ် အၢ ယၤဒီး တဲဝဲဒၣ်ဒ့မုၣ် အိၣ်ဘၣ်လီၢ်ခံအိၣ်မ့ၢ်မုာ်နီၤ တဲဝဲဒၣ် အၢ ဒ့မုၣ်ဘၣ်ဒီး အိၣ်လၢလီၢ်ခံဒီးဖံဒီးပုၢ်ဒီး ဝဲလဲၤဆါလၢၢ်လံ နထံၣ်န့ၣ်ဒုး လဲၤတုၤဝဲလၢ ပှၤကူပှၤဝ့ၢ်လီၤဒုး ဆါဝဲဒၣ်အလုၢ်တဖျၢၣ်လံ ပှၤန့ၢ်စ့ဒီဒူၣ် ဒီထၢနၤ ဟးက့ၤကၠီၤလၢကသ့ၣ် ဟးက့ၤကၠီၤလၢ ဆီလဲၤဆါ ဆါဝဲဒၣ်လၢၢ်န့ၣ်ဒုး သၢဖျၢၣ်လၢာ်ဒုး ပှၤကၠီၤပၤကွၢ်လီၤဒုး ပၢပှၤဝဲဒုး ဝဲတၢ်အိၣ်တၢ်ယၢၤဖိ နမ့ၢ်တထံၣ်ဒုး ပှၤဟးက့ၤတုၤလၢတၢ်လီၢ်တၢ်ကျဲလံ ဟးက့ၤတုၤဝဲလၢတၢ်လီၢ်ဘျီဒုး အါ ကၠီၤပၤတဲအီၤ အအံၤဒုးတဘၣ်ဘၣ် တဲဝဲဒၣ်အံၤဒုး နကအိၣ်ဖဲဒုးနအိၣ်သ့ဘၣ် နကဘၣ်ကဲက့ၤတၢ် အါ သးဝဲဒၣ်ဒုး သးတကဲကၠီၤလိၣ်ကဲကၠီၤပၤဘၣ် တဲဝဲဒၣ်ကဲထီၣ်ဖဲ ဒီးနတကဲဒီးနတၢ်အိၣ်အါနီၢ်မ့ၢ်ပှၤဒဲး ကၠီၤပၤတဲအီၤ နဘၣ်ကဲထီၣ်က့ၤ အါပှၤ သးတကဲဘၣ် တဲဝဲဒၣ်သးကအိၣ်တၢ်လီၢ်ဧၢ ပှၤမ့ၢ်တထံၣ်န့ၣ်ဒုး ကဲလၢနၤန့ၣ် ထံကၠီၤပၤဧၢ တဲဝဲဒၣ်သးဝဲဒၣ်ဒုး သးတလိၣ်ဘၣ်ဘၣ်ယၤ ကၠီၤလိၣ်ကၠီၤပၤကကန့ၣ်ဒုး ယံာ်ဘျီဒုး ထံကၠီၤပၤန့ၣ်ဒုး ကဲဝဲကၠီၤပၤန့ၣ် ယံာ်ဘျီဒုး ထံကၠီၤပၤလဲၤလၢအအိၣ်လံ နမ့ၢ်တထံၣ် အံၤန့ၣ်ဒုး တံၤထီၣ်ပာ်လိာ်ဘၣ်တၢ်, ကၠီန့ၣ်ဒုးဝဲမၤကၠီၤထံကၠီၤပၤမးမး, နမ့ၢ်တထံၣ်န့ၣ်ဒုးဝဲအိၣ်လၢ အံၤပူၤဃီပူၤလံ, ဒ်သိးလၢ တံၤကၠီၤပၤဂီၤဒုး ဖိမုၣ်အိၣ်တဂၤဒုးဘၣ်ဒီးကဘၣ်ဒုးခါကွံာ်လီၤ, နသိးဒၣ်တထံၣ်ဒုး ပှၤ ဒ်သိးလၢကၠီဒၣ်ဖိမုၣ်န့ၣ် မ့ၢ်နကမၤ အသိးဒၣ် ဒီးမ့ၢ်ပသ့ၣ်ညါယဲလဲၣ် သိးဒၣ်မ့ၢ်ဖိမုၣ်အဲၣ်ပှၤကဲဧါ, မ့ၢ်တထံၣ်န့ၣ်ဒုး က့ၤကးဒီးလၢ အဖိမုၣ်ဒီးဒုး သိးဒၣ် သးဖိမုၣ်ဒုးအဲၣ်နၤကဲ, နသိးဒၣ် မ့ၢ်ကဲဒီးလိၣ်ဧါ သိးဒၣ်, ယၤဒီး ဝဲဒၣ်အိၣ်ဝဲဒၣ်တယံာ်တမီၢ်ဒုး ပှၤမ့ၢ်တထံၣ်န့ၣ်ဒုး ကၠီလိၣ်ကၠီပၤတဲတဲအီၤဝံၤလံ, ထံၣ်န့ၣ်ဒုး သိးဒၣ်မုၢ်ဂၤဖါတံၢ်သ့ တၢ်ကမၤဖိမၤမါလီၤအံၤဒုး, ဒ့မုၣ်ဧၢ သိးဒၣ် နမ့ၢ်မၤဒီးမၤယၤဒီးကၠီဧၢ သိးဒၣ် မ့ၢ်တထံၣ်န့ၣ်ဒုး အဝဲမၤဒီးလံ, နထံၣ်န့ၣ်ဒုး ပှၤအဝဲန့ၢ်အဖိန့ၢ်အမါလံ ပှၤပျီဃုာ်အီၤလံ, တထံၣ်န့ၣ်ဒုး ပှၤတ့ဃုာ်ပျီဃုာ်အီၤ ကၠါကၠါနးနး, နဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် အဝဲအိၣ်ဝဲဒီးကၠီၤပၤဖဲန့ၣ်, နထံၣ်န့ၣ် ပှၤကၠီၤပၤဘျီဒုး ဝဲအိၣ်ဝဲလၢတၢ်လီၢ်န့ၣ် ကၠီၤပၤဖိမုၣ်တဒါတဲအီၤဒီး နတဟးက့ၤထီၣ်လၢအါ, သိးဒၣ်သးဘၣ်အိၣ်လၢဒုး သးတၢ်ဒုးအိၣ်အါ, နီၢ်မ့ၢ်ဒ်သးမံၤပှၢ်ဒံး သိးဒၣ်အံၤဒုး နကဘၣ်အိၣ်လၢအံၤ, ပှၤမ့ၢ်တထံၣ်န့ၣ်ဒုး အမါဟီဒုးဟးက့ၤလီၤအိၣ်ဝဲလၢအီၤန့ၣ်, တထံၣ်န့ၣ်ဒုး လၢနပူၤဒါပူၤဒုး ဒ်သိးဝဲတၢ်န့ၣ်ခဲလၢာ်နၤ တထံၣ်န့ၣ်ဒုး ပှၤအိၣ်လံ, တထံၣ်န့ၣ်ဒုး တဲဝဲဒၣ် ဒ့မုၣ်ဧၢ တဲဝဲဒၣ် နဲဒၣ်ဒုး နဘၣ်အိၣ်ဖဲအံၤလီၤ, တဲဝဲဒၣ် နဖိနဝၤမ့ၢ်အိၣ်ဒီး မၤအီၤဖဲအံၤ, သးဝဲဒၣ်သးကဘၣ်လဲၤအိၣ်လၢန့ၣ်ထံထံ သးကဘၣ်က့ၤအိၣ်လၢထံထံဧါ, ဒ့မုၣ်ကီၢ်ဒုး ဘၣ်ဃးလၢဖိလၢဝၤဒုး သးဝဲဒၣ်ကၠီဧၢ သးတမၤဘၣ်, တဲဝဲဒၣ် သးကအိၣ်ဒီးနၤဖဲတုၤလၢသးသးပှၢ်သံ, ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒီးအကၠီဖဲန့ၣ်, လီၤတထံၣ်န့ၣ်ဒုး ပှၤကၠီတ့လီၤ တၢ်လီၢ်တၢ်ကျဲကၠးကၠးနးနး တဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒုး ပှၤအဒ့မုၣ်ကီၢ်ဒုး မၤဝဲဒၣ်ဒ်အံၤဒီးတၢ်ဒ်အိၣ်ထီၣ်က့ၤ, နတထံၣ်န့ၣ်ဒုး ပှၤ ဒ်သိးလၢ အကၠီန့ၣ်ဒုး တဲဝဲဒၣ်ဒ့မုၣ်ဧၢ, တဲဝဲဒၣ်အံၤဒုး နကဘၣ်အိၣ်ဒီးကၠီဖဲလီၤ, တဲဝဲဒၣ်ကၠီဝဲဒၣ်ကၠီဖိမုၣ် ဘျီဒုး ကၠီမၤ ဒီးပအိၣ်ဝဲဖဲကိးဂၤဒဲးန့ၣ်, နတထံၣ်န့ၣ်ဒုး ဝဲအိၣ်တၢ်လီၢ်တလိၣ်န့ၣ်ဒုး ပှၤဂ့ၤ နီၢ်မ့ၢ်ကၠီၤပၤလီၢ်ကၠီၤပၤကျဲဒံး, နတထံၣ်န့ၣ်ဒုး အိၣ်ဝဲဖဲန့ၣ်ဒုး ပှၤကၠီၤပၤဟဲကွၢ်ဒုး အကၠါနး, နတဲဝဲဒၣ်ဖိဝါဧၢ နတၢ်ဒုး ယၤဒီးတထံၣ်န့ၣ်ဒုး အဝဲအိၣ်ဝဲဒၣ်ဟံၣ်ခိၣ်တဂၤ ဟံၣ်ခံတဂၤ, လီၤတံၢ်ဒၣ်မံၤပှၢ်အိၣ်ဟံၣ်ခိၣ်ဝဲအိၣ်လၢသဝီခံပူၤန့ၣ်ဒုး ပှၤကွၢ်ထွဲဝဲသဝီတလိၣ်န့ၣ် အမံၤပှၢ်ကွၢ်တပၤဒီး အဝဲကွၢ်တပၤန့ၣ် ပှၤအဲၣ်ပှၤကွံဘၣ်ကိးဒံကိးဂၤဒဲးန့ၣ်, ဖိသ့ၣ်လံၤသ့ၣ်ဧၢ, တၢ်လၢပျၢၤဖိတဖျၢၣ်ဒုး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤဒုးကတၢၢ်ဝဲဖဲတၢ်တလိၣ်အံၤလီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့ကိးဒံ